ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲကတၢၢ်က့ၤန့ၢ်သုလၢ ဘၣ်ဃးဒီးဖးကၠီဘူၣ်, ဖးကၠီဘူၣ် ပှၤအိၣ်ခိးတၢ်သွၣ်ခိၣ်ဖိနၤနီၤ. တၢ်တကူးကဲဒၣ်ခံကူတကူး, တၢ်ခံကူတကူးန့ၣ် လီၢ်ခံကတၢၢ်လီၤနၤနီၤ, ကဲဒၣ်အကတၢၢ်တကူးလီၤ. အဃိန့ၣ် မ့ၢ်ဘၣ်ဃးလၢဖးကၠီဘူၣ်ခံကူတကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ. မ့ၢ်ဘၣ်ဃးလၢကိးလဲၣ်ကိးဆၢမ့ၢ်ဝံၤဒီး ပကဖျီဒီးလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဖးကၠီဘူၣ်န့ၣ် မၤစၢၤဝဲပှၤဒူဖိသဝီဖိဝံၤန့ၣ် မ်ဒၣ်အဖုဖုကပီၤန့ၣ် တၢ်တဲလဲၤအိၣ်ကဒီးလၢတၢ်သွၣ်ခိၣ်ဖဲဖုကလီၤတၢ်လီၢ်တၢ်ကျဲန့ၣ် ပှၤဖုကပီၤနာ်က့သ့ၣ်ဒီး ပကတဲမၤသးပှၢ်နာ်က့သ့ၣ်လၢပျံၤတၢ်သ့တကလုာ်က့လီၤ. ပှၤနၤတၢ်တဲအီၤတၢ်လံ, ပှၤအီၣ်တဟဲဘၣ် အီၣ်တဟဲဘၣ် တၢ်တဲအီၤဖုဒဲး, ပှၤမၤလၢတၢ်သွၣ်ခိၣ်န့ၣ်ဒီး ဖုမၤပ့ၢ်ဘၣ် ဖုဒဲး, ဖုလဲၤအိၣ်ညီပၠးလဲၣ်, ဖုဒီးတၢ်လီၢ်တၢ်ကျဲအိၣ်ဖဲဒီး ဖုကအိၣ်ညီဖဲလီၤသ့ တၢ်တဲအီၤ. ဝဲဒၣ်ဖးကၠီဘူၣ်တၢ်တဲဒီး ဖုဒီးသ့ၣ်ညါ လဲၤအိၣ်မ့ၢ်တဘူၣ် လဲၤအိၣ်မ့ၢ်တသ့ဝဲဒီး တဘၣ်တၢ်နီတမံၤဘၣ်နီၤ, တနွံခံနွံဒီးသးကဟဲက့ၤအိၣ်သကိးနၤတဘျီ တၢ်တဲအီၤဖုဧၢ. ဘၣ်ဆၣ်သနာ်က့ဒီး ကခါဒီးသးဖီထီၣ်က့ၤဘၣ်ဃးလၢ ဖုကလီၤဖုဖးဒိၣ် အတၢ်ဖံးတၢ်မၤခိးတၢ်သွၣ်ခိၣ်တခါန့ၣ်ဒီး သးကဘၣ်ဖီထီၣ်က့ၤမူဒါ တၢ်တဲအီၤဖုဧၢ. အိၣ်လၢဟံၣ်ဒီး အိၣ်လၢခံဒီး ကွၢ်ထွဲလီၤကတီၤလီၤတၢ်အိၣ်ဆူၣ်အိၣ်ချ့က့ၤ တလိၣ်ကိၢ်ဘၣ် တၢ်တဲအီၤတၢ်လံ, တဘၣ်တၢ်နီတမံၤလၢၤဘၣ် တၢ်တဲအီၤ. မ့ၢ်ဟဲက့ၤအိၣ်သကိးဖုနာ်က့သ့ၣ် တလိၣ်လၢကိးနွံဒီးဘၣ်, တလါခံလါနာ်က့ မ့ၢ်ဟဲက့ၤတဘျီန့ၣ် ဘၣ်လီၤ တၢ်တဲအီၤ. တၢ်မၤမ့ၢ်ဟဲက့ၤတနွံဘျီနွံဘျီဒံးဘၣ်ဒီး ဂ့ၤဒိၣ်တကဲးယါဖုဒဲး. ဝဲဒၣ်တဲကတၢၢ်န့ၣ် တၢ်တဲဝဲဒၣ်န့ၣ် ဖးကၠီဘူၣ်န့ၣ် ထွဲထီၣ်ခီၣ်ဒီးဝဲဟဲက့ၤဝဲဒၣ်န့ၣ် ဟဲက့ၤဟဲက့ၤတုၤဝဲလၢကစၢ်တၢ်လီၢ်တၢ်ကျဲန့ၣ် ဟဲက့ၤတုၤဖဲန့ၣ် တၢ်အိၣ်ဝဲတၢ်တဂၤဒီး တၢ်သွၣ်ခိၣ်န့ၣ်ဒီးတၢ်ဘှ့ၣ်တၢ်ဘှီးနၤ, ဘၣ်မနုၤဃိလဲၣ် ထွ့ၣ်တဒုန့ၣ်သ့ၣ်တလီၤမၢ်ဒီးက့ တၢ်တဲဝဲဒၣ် တဟဲမၤတၢ်လဲၣ်က့ဘၣ်. ဘၣ်မနုၤဖုကလီၤဒီးအီၤနာ်က့သ့ၣ်ကဲတၢ်ဝံတၢ်ကလၤဒၣ်ဒီး တဘျီန့ၣ်အိၣ်ဝဲဖဲန့ၣ် တနံၤဘၣ်တနံၤ တသီဘၣ်တသီ တုၤလၢနံၣ်ဒိၣ်လါထီကဒီးတနံၤနၤဧၢ. တၢ်တနံၤန့ၣ် တၢ်တဲဘၣ်ကဒီးလၢလါပှဲၤနံၣ်ဒိၣ်လါထီနၤဧၢ. အဃိန့ၣ် တၢ်တဲဖးကၠီဘူၣ်န့ၣ် ကတဲာ်ကတီၤထီၣ်ဘၣ်တၢ်အီၣ်တၢ်အီမ့ၤခိၣ်ထံခိၣ်လၢကမၤဘူၣ်မၤဘါန့ၢ်ဝဲဒၣ်ဖုကလီၤ အဝဲဒၣ်အဂီၢ်န့ၣ် ကရဲၣ်န့ၢ်ပၠးဝဲဒၣ်ထံ မၤတၢ်မ့ၤခိၣ်ထံခိၣ်နၤဧၢ. ပှၤတၢ်တဟါန့ၣ် ကတဲာ်ကတီၤဘၣ်ဝံၤ ယီၤထီၣ်ဝဲဒၣ်ဖုကလီၤမံနၤ တၢ်တဲဝဲဒၣ်န့ၣ် ပှၤတုၤလၢမုၢ်နၤခီယီၤထီၣ် ယီၤထီၣ်န့ၣ် တၢ်တဲဝဲဒၣ် ဖးကၠီဘူၣ်န့ၣ် ဘူၣ်တၢ်ဘါတၢ်ဝံၤလီၤန့ၣ် ဆ့ၣ်နီၤအါထုးလၢအလီၢ်မံခိၣ်န့ၣ် ဃဲတချုးမံန့ၣ် ဆ့ၣ်နီၤအါထုးလၢ တၢ်တဲဝဲဒ်သိးဖးဖီမုၢ်တကွၢ်မုၢ်န့ၣ် လၢတၢ်ဘှ့ၣ်တၢ်ဘှီၣ်ကလံၤဖိန့ၣ် တဲာ်ထီၣ်ကသု ကသုကသုဖဲကဒ့ပီတပၤန့ၣ် ပှၤတဖျၢၣ်ဖိန့ၣ် အဝဲနၢ်ဟူထီၣ်ဝဲအဖုဖုကလီၤကလုၢ်နၤဧၢ. တၢ်ကလုၢ်န့ၣ် တၢ်တဲလီၤခီမးလၢအတၢ်ဟဲဒ်လၢကလံၤကျါလၢအယံၤန့ၣ် ဘၣ်ဆၣ်သနာ်က့န့ၣ် အတၢ်သီၣ်စ့လီၤဂာ်လၢတၢ်တဲတၢ်တီတီနၢ်ကုပူၤန့ၣ် အတၢ်လီၤဂာ်သးယနၤဧၢ. တၢ်တဲအီၤကဲ ဖုလံၤဖးကၠီဘူၣ် ခါခါဒုး နဖီထီၣ်က့ၤဝဲဒၣ်တၢ်ဖံးတၢ်မၤလၢဖုလီၢ်လံ နကဲဒၣ်ပှၤတၢ်သွၣ်ခိၣ်ဖိတဂၤ လၢအိၣ်ဒီးအတၢ်အူတၢ်ပီ ဘၣ်ဆၣ်သနာ်က့န့ၣ် ပအိၣ်ဒီးပတၢ်အူတၢ်ပီ ဖျဲၣ်အိၣ်ဒီးတၢ်အူတၢ်ပီ ပတၢ်ကၠိတကမီၤအိၣ်ဖျဲၣ်အိၣ်န့ၣ် နၤဂ့ၤယၤဂ့ၤန့ၣ် ပမ့ၢ်ဒၣ်ပှၤကညီပှၤဟီၣ်ခိၣ်ဖိလီၤ. ပအိၣ်ဒီးပသွံၣ်ပထံ ပအိၣ်ဒီးပဖံးပညၣ် ပဘၣ်ဒိဘၣ်ထံးအီၤတသ့. အဃိန့ၣ် မ့ၢ်ဘၣ်ဃးလၢတၢ်တဂ့ၤတၢ်တဝါလီၤဆီဒၣ်တၢ် ဘၣ်ဃးလၢတၢ်ယိၤတၢ်ပျဲၤတဲပြဲၢ်ပီတဃာ် တၢ်အၢတၢ်သီတရဲၣ်တခးသ့ၣ်တဖၣ်န့ၣ်န့ၣ် အကၠိကၢ်ဂ့ၤ အကၠိဆူၣ်ဂ့ၤ နတဘၣ်လိၣ်ဆိကမိၣ်ဆံးအဝဲသ့ၣ်သ့ၣ်ရ့ တၢ်လၢဒ်န့ၣ်တကလုာ်န့ၣ် တဘျီတခီၣ်မ့ၢ်ဘၣ်လၢပတဒံလီၤတိၢ်ပစိာ်န့ၣ်ကၢ်န့ၣ်သ့ၣ် ဘၣ်သ့ၣ်န့ၣ်ဂဲၤပှၤသ့ တၢ်တဲအီၤတၢ်လံဧၢ. လၢတၢ်ဂ့ၢ်ဒ်န့ၣ်အဃိန့ၣ် နကဘၣ်ပာ်နသးမ့ၢ်ဂၢၢ် ဘၣ်ဃးတၢ်သ့ၣ်တဖၣ်န့ၣ် နကဘၣ်မၤလီၤတံၢ်လီၤဆဲးလီၤ တၢ်တဲအီၤ. အဃိန့ၣ် လၢခံပှၤမ့ၢ်လီၤဘၣ်တၢ်ကီတၢ်ခဲအိၣ်လၢယံၤဂ့ၤအိၣ်လၢဘူးဂ့ၤန့ၣ် လီၤဆီဒၣ်တၢ်ဘၣ်ဃးလၢတၢ်ယိၤတၢ်ပျဲၤတၢ်ဝံတၢ်ကျါတၢ်အၢတၢ်သီသ့ၣ်တဖၣ်န့ၣ် နမ့ၢ်ထံၣ်နမၤမ့ၢ်သ့န့ၣ် မၤစၢၤလၢခီ တၢ်တဲအီၤတၢ်လံဧၢ. ပှၤနၤတဘျီန့ၣ် မ့ၢ်ဘၣ်ဃးဖးကၠီဘူၣ်ဒီးတဲထီၣ်ဝဲဒၣ်လၢအသးပူၤလၢကလၤန့ၣ် ဒီးဖုတဂၤဒီး မ့ၢ်ဘၣ်ဃးလၢတၢ်ယိၤလီၤဒၢးပှၤကညီ တၢ်ယိၤဟးအီၣ်တုၤအီၣ်ကျီၤတၢ် ဟးမၤအၢမၤသီတၢ်သ့ၣ်တဖၣ်န့ၣ်ဒီး မ့ၢ်အိၣ်ဘၣ်ဖဲလၢအယံၤန့ၣ်ဒီး ပကသ့ၣ်ညါဒီးယၤတၢ်အံၤဖု, ပမ့ၢ်တလဲၤဘၣ်လၢကျဲဆၢပူၤတီၤဘၣ်ဒီး မ့ၢ်အိၣ်ဖဲတၢ်လီၢ်လၢအယံၤဒုးမၤဒ်လဲၣ်. တၢ်ခါဒုးမ့ၢ်တမံၤလီၤ. ဘၣ်ဆၣ်သနာ်က့န့ၣ် ဖုကတဲပျးနၤအနံၣ်န့ၣ်ခံမံၤ, မ့ၢ်ဘၣ်ဃးလၢတၢ်အၢတၢ်သီတကလုာ်န့ၣ် မ့ၢ်ဟဲကဲထီၣ်သးန့ၣ် နကနၢ်ဟူဝဲဘၣ်ဃးလၢ ထွံၣ်အူယူၤဒီးထွံၣ်မီၤထီးကုယ့ၤ, ခံမံၤတမံၤန့ၣ် နကနၢဘၣ်ဘၣ်ဃးလၢ မှ့ဒီးအပျုၢ်ဟဲဒ်လၢကလံၤကျါန့ၣ်, တၢ်ခံကလုာ်န့ၣ် မ့ၢ်ပျးထီၣ်ခံန့ၣ် မှ့ဒီးကလုၢ်ဒီး နနၢဘၣ်က့ၤ, ဒီးထွံၣ်အူယူၤဒီး နနၢ်ဟူဘၣ်က့ၤ, တၢ်ခံကလုာ်န့ၣ် မ့ၢ်ဟဲနၢ်ဟူထီၣ် မ့ၢ်ထံၣ်ဘၣ်ဖဲတကတီၢ်ဃီန့ၣ် နဘၣ်သ့ၣ်ညါလၢတၢ်အၢတၢ်သီန့ၣ်ဒုး ဟဲတုၤအိၣ်နၤ, တၢ်အၢတၢ်သီန့ၣ် ဟဲတုၤအိၣ်ပှၤကညီလံ. မ့ၢ်ဘၣ်ဖုးဒ်သိးလၢအယံၤနလဲၤမ့ၢ်တတုၤန့ၣ် နဘံၣ်လီၤမဲာ်ဒီးနလဲၤဒီးနဝံနကလၤသ့လီၤ တၢ်တဲအီၤ. မ့မ့ၢ်လၢအဘူးဒုး နလဲၤဒီးနကစၢ်ဂီၢ်န့ၣ်သ့ တၢ်တဲအီၤ. တဘျီန့ၣ် တၢ်တဲန့ၣ် ပှၤဖးကၠီဘူၣ်န့ၣ် ပၢၢ်တုၤလၢအဖုကလီၤန့ၣ် မၢလီၤပာ်တဲတ့ပာ်တၢ်ကတိၤလီၤန့ၣ် ပကတဲမၤမၤလၢမ့ၤခိၣ်ထံခိၣ်ဘုၣ်အီၣ်ဘုၣ်အီဖုအီၤန့ၣ်ဒုး လီၤတဲာ်လၢၤဘၣ်နီၤ အဝဲအီၣ်ဝဲဒၣ်လၢသနၢၣ်သနၢၣ်နီၤ. တဘျီန့ၣ် တၢ်တဲတုၤလၢဆ့ၣ်နီၤအါထီၣ်ဝံၤနီၤ ဖးပျဲဝဲမံ မံဒီးမံ မံဒီးမံနီၤ. မ့ၢ်တဘျီညါအံၤ တၢ်တဲဒၣ်တဲပြူၤတဲပြၢဒီး ဟဲလီၤကီကြီတဘူးလီၤက့ဘၣ်. ဘၣ်မနုၤအသူၣ်တံၢ်သးတံၢ်အိၣ်ဒီးတၢ်အူတၢ်ပီလံမး တဒ်သိးလၢဟဲလၢညါသီသီဘၣ်. ပှၤဟဲလၢညါသီသီန့ၣ် အဝဲပျံၤဝဲဒၣ်ကဲန့ၣ် တၢ်လီၤဝံၤတၢ်လီၤက့ၤ တုၤလၢတၢ်အဝဲတပျံၤတၢ်လၢၤဘၣ်လီၤဒီး တၢ်လီၤတဘူးလီၤက့ဘၣ် တၢ်န့ၣ်လဲၤတၢ်ယဲန့ၣ်နီၤ. တဘျီန့ၣ်မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဘၣ်တနံၤန့ၣ် တၢ်ပိာ်မုၣ်ကဒီးဝဲတဂၤယဲနီၤ. တၢ်ပိာ်မုၣ်န့ၣ် တၢ်တဲဒၣ်အိၣ်ဖဲသဝီတဖျၢၣ်န့ၣ်ပူၤဒီး မ့ၢ်တဲတၢ်ကတိၤလၢဒိၣ်ပိာ်မုၣ်န့ၣ်ဖးဂ့ၤညါယဲနီၤ. ပှၤကညီအိၣ်ဒၣ်ဖဲန့ၣ် 19 နံၣ်လီၤ. တၢ်တဲဖဲမုၣ်ကနီၤထီၣ်တၢၤန့ၣ် အိၣ်ဒီးအဝၤတဂၤ အဝၤဒီးမ့ၢ်ဒၣ်ပှၤကညီလၢနီၢ်ဖှီၣ်နီၢ်ယာ်လီၤ. တၢ်မုၢ်ဒီမုၢ်ဝၤခံဂၤန့ၣ် အဲၣ်လိာ်သးဂ့ၤမး အဲၣ်လိာ်သးန့ၣ် တၢ်ထီၣ်ပှၢ်ဒီးတမ့ၢ်လၢအယံၤဒံးဘၣ်. တၢ်တနံၤန့ၣ် တၢ်တဲဝဲဒၣ်တၢ်ပိာ်မုၣ်တဂၤန့ၣ် တဲဝဲအဝၤန့ၣ် ပိာ်ဖုပှၢ် တၢ်တနံၤညါအံၤ သးကက့ၤဟးလၢသးမူဒူသးမူသဝီဒုးမး တချုးမုၢ်ဟါတၢ်က့ၤဘၣ် သးကဟဲက့ၤလီၤ တၢ်တဲအီၤ. ဒီးသးမ့ၢ်လဲၤကွၢ်နၤဒီးနလဲၤတချုးဒီး တၢ်ဖံးတၢ်မၤလၢဃုာ်ပူၤလၢသ့ၣ်ပူၤ ဒီးအဝၤတၢ်တဲအီၤဒီး ပိာ်မုၣ်ပှၢ်လဲၤတလဲၤယၤ ဒီးနဟးထီၣ်က့ၤလီၤတၢ်နီၢ်ပိာ်မုၣ်ပိာ်မၢၤတၢ် မ့ၢ်နဟးနသးဒူယၤ တၢ်တဲအီၤ. ဘၣ်နီတမံၤဘၣ် တၢ်တဲအီၤ ပှၤဖုပှၢ် တၢ်ဘၣ်လဲၤ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ကျဲလီၤ လဲၤလၢလ့ၣ်ဒီး တၢ်ဂ့ၢ်ကီတအိၣ်ဘၣ် တၢ်တဲအီၤ. မ့ၢ်န့ၣ် လဲၤဒီး ကွၢ်လဲၤကွၢ်လဲၤယၤ တၢ်တဲအီၤ. တချုးမုၢ်နၤတၢ်ကဲဒီး ဟဲက့ၤတုၤလၢချ့လီၤဆိ. တဘျီန့ၣ် အမါန့ၣ်ကတဲာ်ကတီၤတၢ်ဖိတၢ်လံၤန့ၣ် ဒီးအဝၤန့ၣ်ကတဲာ်ကတီၤထီၣ်ပာ်န့ၢ်အဝံၤလီၤန့ၣ် အဝၤန့ၣ်တီထီၣ်န့ၢ်ဖဲလ့ၣ်ပူၤန့ၣ် တီထီၣ်တုၤဝဲဖဲလ့ၣ်ပူၤလီၤဒီး မုၢ်ပှၢ်ကံန့ၣ် ဒၢးထီၣ်လ့ၣ်ဒီးက့ၤဝဲလၢအမိၢ်ပၢ်သဝီန့ၣ် မ့မ့ၢ်လၢဝၤဒီးအိၣ်လၢဟံၣ်ဒီး တၢ်တဲဝဲဒၣ်ဖဲဝဲဃုာ်မၤဝဲသံးဒ်သိးပှၤဒူဖိသဝီဖိမုၢ်ဆ့ၣ်မုၢ်ဂီၤန့ၣ် အဝဲဒူဖိသဝီဖိနာ်က့သ့ၣ်သဝီတဖျၢၣ်န့ၣ် တၢ်တဲအိၣ်ဝဲပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံယဲလီၤ. တၢ်မုာ်တနီၤနီၤအိၣ်ဒီးပှၤတကျ့ၤဖိတဂၤခံဂၤ တနီၤနီၤလၢပှၤဘံဘူစၢၤသ့ၣ်ယဲန့ၣ် အိၣ်လီၤမး အိၣ်တၢ်လီၢ်ကိးပူၤဒဲးလီၤ တၢ်သ့ၣ်တဖၣ်န့ၣ်. ပှၤပမ့ၢ်တဲလၢအမါန့ၣ် က့ၤအိၣ်သကိးဝဲအမိၢ်အပၢ်ဝံၤဘျီန့ၣ် မုၢ်ထူၣ်မုၢ်ဃ့လီၤလံ ဘျီန့ၣ် ဒၢးထီၣ်ကဒီးလ့ၣ်ဒီးဝဲဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤနၤ ဟဲက့ၤန့ၣ်မုၢ်လီၤယဲၢ်ဘီလံ တၢ်တဲအိၣ်ဒီးက့ၤလၢမုၢ်နံၤကလီၤနုာ်လၢကစၢၢ်ချၢလီၤနၤ ထိၣ်ဖိလံၣ်ဖိတနီၤနီၤဒီးက့ၤထီၣ်မံလၢလီၢ်လၢကျဲလံ. တၢ်မ့ၢ်ဟဲက့ၤန့ၣ် တၢ်တဲဘူးထီၣ်ဘူးလီၤလၢဒူသဝီနၢ်ပၤထံးလံန့ၣ်တပၤလံ. မ့ၢ်က့ၤဒီးနီၢ်တကုာ်ဒံးဘၣ်ဒီးတယံာ်တမီၢ်ဒီးကတုၤလီၤ. ဟဲက့ၤလီၤတၢ်လီၢ်တတီၤန့ၣ် တၢ်တဲပှၢ်အိၣ်ဒီးတၢ်ပူၤလီၤဖျိဖဲန့ၣ်တဆူနၤ လ့ၣ်ကျိၤလၢညါသ့ၣ်တၢ်တဲအိၣ်ဒီးမုၢ်ကျိၤမုၢ်ကျါယဲန့ၣ် ဒီးအလ့ၣ်ပ့န့ၣ်လီၤဖဲတၢ်ပူၤန့ၣ် ဆှံနီၤထီၣ်ဒီးလ့ၣ်တခိၣ်န့ၣ်ဒီးနီတန့ၢ်လၢၤဘၣ်. ကျီၢ်ခံဒ်န့ၣ် ယိလဲၤလိယိတန့ၢ်ဘၣ်. မုၢ်ပှၢ်ကံန့ၣ်ထံၣ်လီၤတိပှၢ် လ့ၣ်ပ့တပ့ဒီးလီၤညီလၢတၢ်ပူၤဃိ လၢတၢ်ပူၤတဆူဖဲလဲၣ်. က့ၤဒီးဘိကတုၤလၢဒူသဝီလံဒီး အလၤနၤတၢ်မုၢ်ကဟါကဒီးန့ၣ်သး ပှၤပျၢၢ်ကွၢ်လီၤခီၣ်ထံးကလၤကဝၤဒီး ဝၤတၢ်တသ့သ့ဘၣ်မၤထီၣ်ကဲလဲၣ်နၤဧၢ, မ့ၢ်ဘၣ်က့ၤဒီးလၢခီၣ်တစ့တပျ့ၢ်ဘၣ် ပာ်တ့ၢ်ကဒီးလ့ၣ်ယဲ. ပှၤဖဲအဝဲဆၢထၢၣ်မိၢ်တၢ်အခါန့ၣ် တၢ်တဲဖဲန့ၣ်တဖျၢၣ်ဖိန့ၣ် လၢလီၢ်ခံန့ၣ် ပှၤလ့ၣ်ဟဲက့ၤတခိၣ် တကျီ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  တၢ်ပိာ်မုၣ်န့ၣ် ကွၢ်ဒံးဘၣ်လၢပှၤလၢအဒူအသဝီအံၤလီၤ. တၢ်ပိာ်ခွါခံန့ၣ်ဒီး တမ့ၢ်ပှၤယံၤပှၤယီဘၣ်. အိၣ်ဒီးဒူသဝီတဖျၢၣ်န့ၣ် နာ်က့သ့ၣ်တၢ်တဲအါတက့ၢ်လၢပှၤတစဲးဘၣ်. မ့ၢ်မူထီၣ်သ့မူထီၣ်မ့ၢ်န့ၣ် မ့ၢ်တၢ်တဲဒၣ် တဲတရီတပါတၢ်တအိၣ်ယဲ ပှၤဒ့ၣ်ပှၤဖိပှၤဖိမါ မ့ၢ်တဲလၢပှၤတကျ့ၤဒီး ပတဲသ့လီၤမးနၤ. ဟဲက့ၤတုၤဖဲတၢ်ပိာ်မုၣ်န့ၣ် လ့ၣ်နၢ်ပာ်ထံလီၤ ဖီလီၤ တၢ်တဲအီၤဒ့မုၣ် ဝဲ ဖီလီၤ တၢ်လ့ၣ်ကတ့ၤထီ လ့ၣ်ကတ့ၤထီ တၢ်တဲအီၤကၠီဧၢ, ဒီးလ့ၣ်ကတ့ၤထီဘၣ်က့ၤဆၢနၤ တၢ်တဲအီၤကၠီတဲ, တဲကတၢၢ်န့ၣ် အဝဲညီလီၤတဂၤထီ ပှၤတၢ်ပိာ်မုၣ်န့ၣ်ကွၢ်တၢ်ပှၤခံဂၤဒီး တမ့ၢ်လၢပှၤဂ့ၤပှၤဝါယဲဘၣ်, ပှၤတကျ့ၤယဲလီၤဒီး တၢ်တဲအီၤကၠီ သုမ့ၢ်က့ၤဆိဒီးက့ၤဆိဘၣ်ကၠီ တၢ်တဲအီၤဘၣ်နီတမံၤဘၣ် သးကမၤဘှဲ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 ယဲတၢ်တဲ အလါနၤ တၢ်တဲအီၤဒ့မုၣ် နတဘၣ်လိၣ်မၤယံာ်မၤနီၢ်သး မုၢ်နၤတၢ်ခဲနပိာ်မုၣ်ပိာ်မၢၤ နီၣ်လၢခ့ပူၤလၢပှၢ်ပူၤယဲကဲထီၣ်ဘၣ် တၢ်တဲအီၤ. ပှၤလၢတကိးအီၤလၢဝဲဒၣ်လ့ၣ်ပူၤဒီးန့ၣ် တၢ်တဲအီၤ ဖဲလဲၣ်ဒီပုၢ် နတဲယိၤတဲထီမနုၤလဲၣ်ဟါ, ပိာ်မုၣ်တဂၤဒီး နတိၢ်ဝံၤထီၣ်လၢဖဲလ့ၣ်ပူၤဝံၤလီၤ တၢ်တဲအီၤ, မၤယံာ်မၤထီထီၣ်ဖဲလဲၣ်နီၤ. တဘျီန့ၣ် တၢ်ပိာ်မုၣ်န့ၣ် အဝဲခိၣ်ဖီထီၣ်ရၤ ပျံၤထီၣ်တၢ်လံနီၤ. ဒီးတၢ်တဲအီၤကၠီ ဝံသးစူၤ မၤသးတၢ်နီတမံၤတဂ့ၤ, သးဝဲဒၣ်သးတမ့ၢ်လၢမုၣ်ကနီၤလၢၤဘၣ်, သးအိၣ်ဒီးသးဖိသးဝၤလံ တၢ်တဲအီၤ. ဟါ, နအိၣ်နဖိနဝၤန့ၣ် ယသ့ၣ်ညါလံ, တမ့ၢ်လၢပကးအဲၣ်လၢနဖိနဝၤဘၣ်, ပကးအဲၣ်လၢနၤဟီ. ဒီးခံမံၤတမံၤဒီး နဝၤတဂၤန့ၣ်မ့ၢ် နဘၣ်အဲၣ်အီၤမၤတဘၢဘၢန့ၣ် ယကွၢ်မ့ၢ်လၢအီၤဒီး တမ့ၢ်လၢဒိၣ်ပိာ်ခွါစ့န့ၢ်တၢ်ဘၣ်, တကးဘၣ်ဒီးပှၤဖှီၣ်သံယာ်သံ, နၤန့ၣ်ထူၣ်လၢကျဲကပၤဒီး နအဲၣ်အီၤကဲဒၣ်ဟီလဲၣ် တၢ်တဲအီၤ, တၢ်တဲအီၤကၠီ ပှၤတတဲယဲနမး တၢ်လၢပှၤဒီမုၢ်ဝၤပှၤအဲၣ်လိာ်သးန့ၣ်, တနီၤနီၤဝဲပတကွၢ်လၢကျိၣ်လၢစ့ဘၣ်, ပှၤကွၢ်လၢပတၢ်သူၣ်အိၣ်သးအိၣ်, ပတၢ်ပာ်သူၣ်ပာ်သးဝဲခုဖံးခုမၤလီၤ. ပှၤလ့လ့ပူၤန့ၣ် တၢ်တဲအီၤဖျဲၣ်တဲဝဲ ဒိၣ်ဖု, မၤအံၤမၤနီတမျးလဲၣ်တဲဝဲ, ပိာ်မုၣ်ဖိတၢ်ဒီးတဝံထီၣ်ဘၣ်လဲၣ် တဲကတၢၢ်န့ၣ် ညိလီၤညါဆိ လၢညိလီၤဆိလီၤန့ၣ် ပှၤတၢ်ပိာ်မုၣ်အီၤဒီး သ့ၣ်ညါတၢ်လံ, ဘၣ်ဒီးသးမ့ၢ်တစံၣ်ဖျဲးသးဘၣ်ဒီး, ပှၤခံဂၤဒ်ကမၤတရီတပါသးနၤဧၢ, မုၢ်ပှၢ်ကံန့ၣ် ကံထီၣ်ဖဲတၢ်ကတီၢ်ထံးန့ၣ် တအံၤညါ, တအံၤတကံ, တအံၤတကံနၤ, ဝဲလၢန့ၣ်ခံဂၤလူၤလံနၤဧၢ, ဟဲတဲဝဲဒ့မုၣ်, နကလဲၤစံၣ်ဘျဲၣ်ဟါ, မုၢ်နၤတၢ်ခံးန့ၣ် တဘၣ်လိၣ်စံၣ်လီၤဘၣ်ယဲ တဲဝဲဒၣ်, ဖဲန့ၣ် နီၢ်တရီဖိခံရီဖိန့ၣ် ပန့ၣ် 10 20 တအိၣ်ဘၣ်တၢ်တဲအီၤ, မၤနစံၣ်လဲၤလိာ်ကဲဒ် ဘၣ်ဒိနၤနး, လူၤလဲၤလူၤနၤဧၢ, တၢ်ပိာ်မုၣ်န့ၣ် စံၣ်စံၣ်လၢနအိၣ်ဒီးထံဖိကျိတဘိယံ, ထံဖိကျိဘိန့ၣ် ပှၤပာ်ထီၣ်ဒီး တၢ်တဲသ့ၣ်ပာ်ဖဲန့ၣ်တဘ့ၣ်ဖိ, တၢ်မုၢ်ဆ့ၣ်မုၢ်အီၤတနီၤနီၤ ပှၤမ့ၢ်လဲၤဒီးပှၤခီဂာ်လၢန့ၣ်ဒီး ပှၤဟဲက့ၤခီဂာ်အိၣ်ယံ, တၢ်ပိာ်မုၣ်လဲၤထီၣ်စံၣ်ဖဲသ့ၣ်ပာ်ဖိတဘ့ၣ်န့ၣ်လၢလဲၤစံၣ်ဂီၤညါ ကြီကြီလၢန့ၣ် ခံဂၤန့ၣ် ဟဲစံၣ်လူၤလံနၤဧၢ, ဟဲစံၣ်လူၤန့ၣ် တၢ်တဲတၢ်ပိာ်မုၣ်စံၣ်ဒီးပီတုၤဖဲကၢၢ်ခိဒီး, လၢန့ၣ်ခံဂၤန့ၣ် ဟဲတုၤန့ၣ် ဟဲစံၣ်တဖိဝဲခံဂၤလၢာ်န့ၣ်, ဟဲစံၣ်ဒီးစ့ၢ်န့ၣ် တၢ်တဲဒီးသ့ၣ်ပာ်တဘ့ၣ်န့ၣ် တမ့ၢ်လၢသ့ၣ်ပာ်ဒိၣ်သ့ၣ်ပာ်ထီကျၢၤယံဘၣ်, တၢ်သီၣ်ထီၣ်တၢ်အၢန့ၣ် ခံဂၤန့ၣ်လီၤဖဲထံကျိပူၤန့ၣ် ဘြီ, ခံဂၤန့ၣ်ပဒိးပဒဲလံန့ၣ် လိာ်ဘၣ်ကၠီဘၣ်သ့ ထံဖိကျိတမ့ၢ်လၢယီၤဘၣ်, ကတုၤဖဲခီၣ်လ့ၤမိၢ်ဖဲန့ၣ် ခီၣ်ကံဒုယလီၤ, ဝဲခံန့ၣ် ပဒိးပဒဲလီၤတီၤသံန့ၣ် သ့ၣ်ပာ်တဘ့ၣ်ဒီး တကျၢၤတကျါလဲၣ်နၤ, မ့ၢ်မတၤဟဲတီထီၣ်တၢ်ကဲတဂၤလဲၣ်နၤ မ့ၢ်မၤနၤမၤမ့ၢ်ကျၢၤဒီး ပှၤခံဂၤန့ၣ်ဂဲၤထၢၣ်ပြူပြူပြါပြါလံ, မ့ၢ်လၢတၢ်ပိာ်မုၣ်န့ၣ် တပှၢ်တၢၢ်န့ၣ် ကွၢ်လီၤလီၢ်ခံတချုးဘၣ်, စံၣ်ပၠးခီခီဒီးဟီၣ်ပၠးခီခီ, တၢ်ဒီးမုၢ်နၤတၢ်ခံးဒီး တၢ်အံၤတဝီလိၤက့ၤခဲလၢာ်ပာ်ခဲလၢာ်ပာ်, ခဲန့ၣ်တၢ်တဲမုၢ်ဟါတၢၢ်လၢမုၢ်ဟါတၢၢ်ဖဲန့ၣ် လါကပီၤလံနၤဧၢ တဲမိၢ်စၢ်န့ၣ် လါကပီၤလီၤဖဲန့ၣ် ခွ့ကၠီကျီနၤ တၢ်ပိာ်မုၣ်န့ၣ် စံၣ်စံၣ်ဒီးတကုာ်န့ၣ် လဲၤတိၢ်လၢ တၢ်မဲာ်ညါဒီးအိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်နၤဧၢ, ဒီးအဒ့ဒီးအတြၢ်ဒီးထီၣ်ညါပှၤ ကတ့ပြးနၤ, ဖဲအဖဲန့ၣ် တၢ်ကလုၢ်သီၣ်လံ, တၢ်လံၤမုၣ်, တၢ်လံၤမုၣ်, ဟဲစံၣ်ထီၣ်လၢသ့ၣ်ခံ, ဟဲစံၣ်ထီၣ်လၢသ့ၣ်ခံဖဲဒဲး, နမ့ၢ်တစံၣ်ထီၣ်လၢသ့ၣ်ခံဘၣ်ဒီး နတပူၤဘၣ် တၢ်တဲအီၤ. တၢ်ပိာ်မုၣ်ဒီးကနၣ်ဃီမ့ၢ်မ့ၢ်တဂၤကလုၢ်သီၣ်လၢနၤဧၢ, သီၣ်လီၤဃာ်လၢဖံသးပှၢ်ကလုၢ်နၤ, ဘၣ်ဆၣ်သနာ်က့န့ၣ် ကခါဒ်လီၤလီၤဆဲးဆဲးဒ်ဆိကမိၣ်ထံတၢ်ချုးဘၣ်, မ့ၢ်ဘၣ်ဒီးတၢ်ထံတၢ်တီကစၢ်ဝဲ, ကွၢ်ထီၣ်ဖဲမဲာ်ညါန့ၣ် အိၣ်ဒီးဖဲန့ၣ်သ့ၣ်တခိၣ်နၤဧၢ, တအိၣ်ဖဲန့ၣ် ထီၣ်ဝးမွၤဖဲသ့ၣ်ခံလံ ဒီးတၢ်ပျံၤတၢ်ဖုးန့ၣ် သ့ၣ်န့ၣ်တၢ်တွဲအဒိၣ်ဒိၣ်ဒိၣ် တၢ်မၤအဒ့အတြၢ်န့ၣ် အိၣ်လၢခီၣ်ထံးအိၣ်တနီၤနီၤ ထီၣ်ဝးမွၤတၢ်သ့လီၤမးတၢ်န့ၣ်, ဖးပျဲၢ်ထီၣ်ထီၣ်တုၤလၢလီၤဖးဖီန့ၣ် အိၣ်ဝဲဖဲသ့ၣ်ဒ့လိၤန့ၣ် ကွၢ်လီၤတၢ်မုၢ်တဟၢ ဝါ မ့မ့ၢ်လၢန့ၣ်ခံဂၤန့ၣ် တၢ်တွဲပှၢ်ထီၣ်တုၤဝဲကၢၢ်နံၤခိၣ်န့ၣ် ဟဲစံၣ်လူၤဒီးလံန့ၣ် ဟဲစံၣ်လူၤလူၤလူၤတကၢၢ်န့ၣ် ပှၢ်ခံန့ၣ် ပဒိးပဒဲလံန့ၣ်, ဟ့ၣ်ဒီးထံချီဆၢမုၢ်ဒီးဖဲလဲၣ်နၤ, နီၢ်ပံၣ်လံကံဖိဆံးဆံးဖိဒီး စံၣ်ပသ့ထုးမး ချၢၣ်သဒ့ထံၣ် လူၤကွၢ်က့ၤတၢ်တထံၣ်လၢၤဒဲးနၤဧၢ, ကဲတဝဲသိၣ်ဖျီတဝဲ, တၢ်ပိာ်မုၣ်လဲၤစံၣ်ဖျီ, သ့ၣ်ညါဘၣ်တၢ်တဲအသိး, တၢ်ပိာ်မုၣ်ဒၣ်ဝဲ ပခံဂၤပလူၤမ့ၢ်ချၢဒီး တၢ်ဘၣ်အီၤကးကးနၤတဲအီၤ, ပှၤခံဂၤန့ၣ် ဟဲစံၣ်ဖြီဖြီဖြီန့ၣ် တၢ်ဒိဘိကတုၤလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးလံ, တၢ်မနုၤလၢတၢ်ပိာ်မုၣ်န့ၣ် စံၣ်ထီၣ်ဖဲသ့ၣ်ခံန့ၣ် ဖဲဝဲကပၤန့ၣ် တၢ်သးကသီၣ်ကူၣ်နံၤကူၣ်နံၤဒီးသးတဖိနၤဧၢ, အ့ၣ်လီၤဂာ်လၢအကပၤသ့ၣ်ခံသ့ၣ်ဒ့လိၤန့ၣ် ပှၤအိၣ်တဂၤဂၤနၤ, တဘျီန့ၣ် မုၢ်ပှၢ်ကံဃါဂီၤသးဒ်န့ၣ် အဝဲဖုးမၤဆဲးဖုးနၤဧၢ, ထံၣ်ပသ့ထုးအဖံသးပှၢ်တၢ်န့ၣ် ကိးသၣ်ဃံန့ၣ် အဖုရူၤဖုရၤ, မဲာ်သၣ်ချံပူၤန့ၣ် တၢ်တွဲဒၣ်အၢအၢသိၣ်ကြံၣ်ဒီဖျၢၣ်န့ၣ် မဲာ်သၣ်သွံးတဖံးဒီးမဲအ့ခီအ့န့ၣ် ဒီးဃိးသံပဲၣ်ညီၣ်, ဒီးဆ့ကူဆ့ကၤန့ၣ် တၢ်တွဲဒၣ်အၢအၢညါသံညါပြဲး ကူတၢ်သူဒီစိၤ ကၤတၢ်သူဒီစိၤနၤဧၢ ဝ့ၢ်, တၢ်ပိာ်မုၣ်န့ၣ် ဖုးသပှၢ်ကတၢၢ်န့ၣ် သိၣ်တအိၣ်လီၤလိာ်သးတအိၣ်လီၤဘၣ်, ဖံသးပှၢ်တၢ်မဲာ်သၣ်ဒ်သိးတၢ်ယိၤတၢ်ပျဲၤန့ၣ် တလီၤဃာ်ပှၤကူပှၤကညီ, တၢ်ပိာ်မုၣ်န့ၣ် ကွၢ်ဒ်န့ၣ် တၢ်တဂၤတၢ်လီၤပျံၤဒိၣ်န့ၢ်လၢပှၤတၢ်ဖးလၢခံဂၤန့ၣ်မ့ၢ် တၢ်ဆိကမိၣ်ဒၣ်, ပှၤပျၢ်ဖိန့ၣ် ဖံသးပှၢ်နုာ်လံ တၢ်လံၤမုၣ်, ယကွၢ်လၢနပိာ်ဒံးဘၣ်ဒီးနသးတဖျၢၣ်န့ၣ်ဒံးဘၣ်ဒီး အီၣ်ကဝံၣ်သိကဝံၣ်ဘဲဃးဃ့အသး, ဝါတဘျီန့ၣ် တၢ်ပိာ်မုၣ်န့ၣ် တၢ်ကဘၢဂီၤစုလိာ်ဒီး လၢပျံၤတၢ်န့ၣ် မၤက့ၤတဘၣ်မၤတပ့ၤ ဆိၣ်ဒံးဘၣ်ဒီးညီလီၤလၢသ့ၣ်ခံလီၤ. လၢညီဒီးဖဲသ့ၣ်ခံန့ၣ် တၢ်ခံဂၤန့ၣ် ဟဲတုၤဒီးဖဲသ့ၣ်ခီၣ်ထံးဒီးဃဲးဃဲးတက့ၢ်နၤဧၢ, တၢ်ပိာ်မုၣ်ညီထံၣ်ဖဲအကျါတဂၤန့ၣ် ဘၣ်တီတီခိၣ်သၣ်ဃံဒီးခိၣ်သၣ်ဃံန့ၣ် လီၤညါပြူန့ၣ် တၢ်ပိာ်မုၣ်အီၤန့ၣ် ဘၣ်ဒိနးနးအုၣ်အထၢၣ်က့ၤတကဲမနုၤတကဲ, တၢ်ပိာ်ခွါဖဲတၢ်လီၤစၢၤဒီးတဂၤနာ်က့သ့ၣ် မ်နာ်က့ၤခိၣ်မ်နာ်က့ၤတန့ၢ်ဘၣ်, ဒီးအသကိးလၢဝဲတဂၤန့ၣ် ဆၢထၢၣ်ကွၢ်တၢ်တူၢ်ကျါနၤဧၢ, ဝါ ကၠိန့ၣ် အ့ နကိးပသူလံ, ခဲန့ၣ် တၢ်ပိာ်ခွါန့ၣ် ဆီထီၣ်လီၤတိၢ်သံမံၤမတဂၤဟဲညီလီၤခိၣ်သၣ်ဃံလဲၣ်, အါ လီၤတိၢ်သံမုၢ်နၤလၢ်, တၢ်ညိဒီးညိကွၢ်သၣ် အဲၣ်ကိးဘိကကၢ်မုၢ် ပှၤမၤတပ့ၢ်လၢၤဘၣ်, တၢ်ဒီး အဲၣ်လီၤတဲာ်ဒ်န့ၣ်ဘၣ်တဃဲနၤဧၢ, ဝါ ဖံဖိန့ၣ် လၢသ့ၣ်ခံန့ၣ် တၢ်ကလံၤသီၣ်လံ ပှၤဖံဖိန့ၣ် ဖံသးပှၢ်လၢသ့ၣ်ခံန့ၣ် ညီလီၤညါ ဝူထီ ဝံၤလၢညီလီၤတူၢ်န့ၣ် ခံဂၤသၢဂၤန့ၣ် မဲာ်သၣ်ချံကျိဒီးကိာ်ပူၤအီထီၣ်မးနၤဧၢ, ပှၤဖဲတၢ်ပိာ်မုၣ်ညီလီၤဘၣ်ခိၣ်သၣ်ဃံတဂၤန့ၣ် တၢ်ပိာ်ခွါဖဲဘၣ်ဒိတဂၤန့ၣ် ဖံသးပှၢ်ကွၢ် ဆါအီၣ်ဟဲအါထီၣ်တဘျုးဂၤညါမး, တၢ်တနၤညါဒ်ကအီၣ်လၢဝ့ၢ်ဝ့ၢ်ဘဲဘဲလီၤ. တၢ်ပိာ်ခွါန့ၣ် ဟ့ၣ် မၤစၢၤလိာ်သးက့ မၤစၢၤလိာ်သး ယသံတဘူၣ်ဒံးဘၣ် ယသံတဘၣ်ဖံဧၢ တဲပျၢ်ယၤ ပျၢ်ယၤတဲ, ပျၢ်နၤ မ့ၢ်ပျၢ်နၤဒီး ဘၣ်မ့ၢ်ဒၣ်လၢယအီၣ်ပီလီၤသၢ, တၢ်အီၣ်တၢ်အီဟဲတုၤလၢနၤဒ့ခံခိၣ်ထီၣ် မ့ၢ်ပျၢ်ဒီး ပှၤပျၢ်တၢ်တဂၤန့ၣ် ကဲပှၤပျုၢ်လီၤနၤဧၢ, တဲကတၢၢ်န့ၣ် မုၢ်ပှၢ်က့ဘၢဝဲတီတီ ဖဲတၢ်ပိာ်ခွါဒီးသးနါပှၢ်ဒီးသးနါပှၢ်ဒီး စုမဲာ်ထီခီၣ်မဲာ်ထီန့ၣ် တၢ်သီၣ်ညါဖဲန့ၣ် ဖျူ ကိာ်ပူၤသူၣ်လီၤမနၤသူၣ်လီၤ ထးဒီးဝဲသးပ့ၤန့ၣ် ပီၣ်ညါတူၢ်တူၢ် တူၢ်တူၢ် တူၢ်တူၢ်, ပှၤမ့ၢ်တၢ်ပိာ်မုၣ်န့ၣ် ဆ့ၣ်နီၤန့ၣ် ပှၤတၢ်ဒွဲယီၤဒ့က့မနၤက့ဒီး ပျံၤတၢ်ဖုးတၢ်ဖုးန့ၣ် ထွဲဒၣ်က့ၤအခီၣ်ထံး နီၢ်ကွၢ်နမ့ၢ်ဒီး သူၣ်တနီၤသးတနီၤ စုချံလီၤခီၣ်ချံလီၤဃိဒၣ်က့ၤတဘူၣ်ဂ့ၤဒၣ်က့ၤတဘူၣ်လၢၤဘၣ်, လၢဝဲတၢ်ကိးခွါတၢ်ပိာ်ခွါန့ၣ် ကွၢ်တၢ်တၢ်တူၢ်ကျါ မဲာ်ချံကျိမနၤကျိလံနၤဧၢ ကွၢ်ဖံသးပှၢ်န့ၣ် တၢ်အီထီၣ်ဝဲပှၤသးလၢညွဲၣ် ညွဲၣ် ညွဲၣ် ဝံၢ်ရၤမၤဘဲရၤလဲၣ်နၤ, ကဲ အိၣ်ထီၣ်နသုခံဂၤအံၤဒီး ပိာ်မုၣ်တဂၤ ပိာ်ခွါတဂၤ မ့ၢ်ဘၣ်အီၣ်ဆိဖဲလဲၣ်တဂၤလဲၣ်နၤ တဲကတၢၢ်န့ၣ် အဝဲဘုးအီၣ်ဝဲက့ၤဖဲတၢ်သံမုၢ်တဂၤန့ၣ် အပှ့ၤအကဖုဒီးအသူၣ်အသးန့ၣ် တၢ်တဲဖဲန့ၣ် ဒွးတၢ်လၢအီၣ်ဝဲတၢ်တဂၤမ့ၢ်ဝံၤဒီး တၢ်ခံဂၤဒ်ဘၣ်ဒီးကစံးဝဲယလၢနၤဧၢ, ဒီးဖံဖိန့ၣ်လၢတဘိတယံၤန့ၣ် ပှၤသဝီဖိဟဲညါတဖှဲးနၤ တၢ်တဲဝဲဒၣ် ဆိခံကဲကပြုၢ်ပာ်နၤဧၢ, လၢအကျါန့ၣ် ပၣ်ဒီးတၢ်ပိာ်မုၣ်တဂၤဒီးအဝၤက့ၤ, တၢ်ကိးဧၢ ပိာ်မုၣ်ပှၢ်, ဝ့ၢ်ဒ့မုၣ်, အိၣ်ဖျီ တဲပိာ်စၢ်န့ၣ် ပှၤတဖှဲးလၢပှၤဒူဖိသီဖိဟဲဃၢန့ၣ် ပှၤထံၣ်လၢအဝဲသ့ၣ်အလ့ၣ်ခံခိၣ်န့ၣ်လီၤ. အကစၢ်န့ၣ်စံၣ်ဖျၢၣ်စံၣ်ဖျီၣ်သ့ၣ်ညါဘၣ် ပှၤကွၢ်လၢနီၣ်ဘျၢၣ်ထွဲးတၢ်ဖဲတၢ်လီၢ်တတီၤဒီး ကဘၣ်လိာ်ဖဲတၢ်တီၤန့ၣ်, ပှၤဟဲညါပလုာ်လုာ်ပာ်လၢ်လၢ် ပလုာ်လုာ်ပာ်လၢ်လၢ်တဖျၢၣ်ဖိန့ၣ် တုၤလၢပှၤဟဲဘိးကတုၤဖဲအိၣ်န့ၣ်, ဝ့ၢ်ဖံသးပှၢ်န့ၣ် အီၣ်ဝဲလၢန့ၣ်တဂၤန့ၣ် ပိာ်ဝံၤဒီးတချုးအီၣ်လၢခံဂၤ ကၠီဖိန့ၣ် တၢ်သီၣ်ဖျူဖြါဖျူဖြါန့ၣ်, မုၢ်ပှၢ်ကံတီၤညါဖြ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 ါလီၤ, မၤလၢတပှီၤကျါတၢ်ခဲကျါ, ဖဲတၢ်ခဲကျါန့ၣ် သ့ၣ်ကဒုလၢ်န့ၣ်, ဖံဖိန့ၣ် ပှၤဒူဖိသီဖိ ဟဲတဝဲလၢတၢ်မဲာ်ညါ လၢတၢ်မဲာ်ညါ လၢန့ၣ်လၢန့ၣ်, ပှၤစံၣ်သီၣ်န့ၣ် ပှၤတဂၤလၢန့ၣ် ပှၤဆီထီၣ်သူသူဖျီ, တဘျီန့ၣ် နၤဟဲစံၣ် ယၤဟဲစံၣ်ဒီးကျိဒီးဝၣ်ဒီးဃဲၤဒီးကွၢ်န့ၣ် ဒီးမ့ၣ်အူဖးဆါန့ၣ် ဟဲဘိးထီၣ် ဘိးထီၣ်ဘိးတုၤလၢဟဲတုၤဒ်န့ၣ် ဝ့ၢ်တဝီသးပှၢ်န့ၣ် ဖုၣ်မၤဆၢဖုန့ၣ်, တဝီသးပှၢ်ကွၢ်လၢအပှၤနၤ, တၢ်ဟူးတၢ်ဂဲၤဝဲဒ်ဘၣ်ဒီးတၢ်ယိၤမံၤဒီး တၢ်အံၤ, တၢ်ယိၤမံၤဒ်ဖဲဒီး တၢ်ဟဲကဲထီၣ်သးကဲဒ်လၢညါသးထံၣ်ဘၣ်တဘျီလံ, သးထံၣ်ဘၣ်တဘျီန့ၣ် တၢ်ဟဲကဲသးလၢခ့ပူၤပှၢ်ပူၤလၢပှၢ်ယိၤပူၤဒီး အတၢ်ဘိးထီၣ်လၢသးဒူသးတဝီနၢ်ပာ်ထဲးဒ်တုၤလၢသးဒူသးသဝီပူၤလီၤဒီး တၢ်အံၤဒ် တပှၤကွၢ်လၢန့ၣ်ခံဂၤန့ၣ် တၢ်ဒွဲၣ်တၢ်ပိာ်မုၣ်န့ၣ် ပှ့ၤပျုၤတနီၤမနၤတနီၤန့ၣ် ပျံၤတၢ်ပှၢ်တၢၢ်န့ၣ် ယံာ်လၢကပျုၢ်အီၤ လၢအိၣ်တီၢ်တဂၤန့ၣ် နာ်က့သ့ၣ် ထွဲဒၣ် မ့ၢ်ချံကျိၣ်မနၤကျိၣ် ပှၤစးတၢ်ဒီး တတဲဆၢလၢၤဘၣ် ခံဂၤန့ၣ်, ကဲကဲကဲ က့ၤကွဲက့ၤပှၤခံဂၤ က့ၤကွဲက့ၤပှၤခံဂၤဝဲတဲ တဘျီန့ၣ် တဝီသးပှၢ်န့ၣ် မၢဝဲပှၤက့ၤကွဲပှၤခံဂၤန့ၣ် မ့မ့ၢ်လၢအိၣ်တီၢ်တဖှဲးန့ၣ် ပှၤကခူၣ်လီၤဘၢက့ၤတၢ်တဂၤန့ၣ်က့လီၤဒီး တဘျီန့ၣ် နၤဟဲက့ၤယၤက့ၤတုၤလၢဒူသဝီလီၤန့ၣ် တၢ်ပိာ်ခွါန့ၣ် ကွဲးထီၣ်ဝဲအမါန့ၣ် ဖီထီၣ်ဝဲအမါစုန့ၣ် ပှၢ်အတၢ်စု အတၢ်စုန့ၣ်ချ့ပံ စုတနီၤခီၣ်တနီၤခဲန့ၣ်ဒ်တၢ်တွဲခွံနၣ်ရံၣ်နၤဧၢ မုၢ်နၤခီတၢ်ဖးယံာ်လံန့ၣ် တဘျီဟဲက့ၤထီၣ်တုၤဒီးဖဲပူၤန့ၣ် သ့ၣ်ဃၢၤစုသ့ၣ်ကခီန့ၣ် က့ၤကွဲအမါလၢဒီးကိာ်ပူၤနၤ တသံကွၢ်ဝဲဒၣ်မါန့ၣ် ဒီးပိာ်မုၣ်ပှၢ် ဒီးမတၤဒုကဲထီၣ်သးလၢနၤလဲၣ် နတၢ်အံၤဟါ ဘျီန့ၣ် ပှၤပျဲၢ်ဂ့ၤခီလံ ဒီးဟီၣ်ဒီးယၢၤန့ၣ် ဒီးပှၤပျံၤတၢ်ပၢတၢ်ဝဲ ကိးပသူကိးပသူ အဝဲတၢ်တၢ်မ့ၢ်ယဲ သံကွၢ်နၤလၢ သံကွၢ်နၤလၢတၢ်တဲအီၤ ဘျီန့ၣ် အမါန့ၣ် အိၣ်ဘှီၣ်က့ၤနၤ ကဲကဲကဲ တဲဝဲဒၣ် မံက့ၤခီ မံကီးတၢ်တဲအီၤ ပှၤမုၣ်ပှၢ်ဧၢ ခဲမုၢ်ဆ့ၣ်ဒီးဘၣ်ကထၢဂီၤန့ၣ် တဘျီအဝၤန့ၣ် တၢ်တွဲတီၢ်လီၤဒီးမံ အဝၤမံလီၤန့ၣ် ဒီးတၢ်ဘှ့ၣ်တၢ်ဘှီ ဖဲန့ၣ်လၢကပီၤလီၤဒုးခွ့ကၠီ ဖဲတၢ်ဘှဲၣ်တၢ်ဘှီၣ်ပူၤန့ၣ် တၢ်ဆၢကတီၢ်လဲၤသရံးအသး တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်, အမါန့ၣ်ဒီးတၢ်တဲမံတန့ၢ်ဘၣ် ဒ်သိးအယီၢ်ကၢ်က့ၤနၤ ဒ်သိးနီၢ်သူၣ်နီၢ်သးဒိၣ်ဒိၣ်လီၤဘၣ်န့ၣ်, အိၣ်ဖဲခါပူၤတၢ်ကတီၢ်တန့ၣ်ဆ့ၣ်နီၤဖီၣ်လၢခီၣ်လံၤမူန့ၣ်, ခါအံၤတကျဲၤလီၤ ညဲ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  ဒီးပျၢ်ပျံၤတၢ်ဖုးန့ၣ်, ယၤဖိန့ၣ်ထွံၣ်အိၣ်ယိာ်လံ, ထွံၣ်အိၣ်ယိာ်ဒၣ်ဖဲဒူပူၤဖဲသဝီပူၤန့ၣ်ဟ့ၣ်, ယၤဖိန့ၣ် တၢ်ဟဲသီၣ်လၢ အဝဲသ့ၣ်ဒီမါဝၤဟံၣ်ခီၣ်ထံးန့ၣ် ပြီပြး, ပြီပြးနၤ, တၢ်ပနၢ်တၢ်ဟဲ, ဟဲလံ ဟဲလံ, ဖံသးပှၢ်တၢ်ယိာ်မုၢ်ပှၢ်န့ၣ်ဟဲလံ, အတဲတၢ်သီၣ်န့ၣ်ဆံးဆံးဆံးလီၤနၤဧၢ, ယၤဖိန့ၣ် တၢ်ဟဲထီၣ်အဃီသီၣ်လၢ ကြဲး, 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 မ့မ့ၢ်လၢအဝါန့ၣ်မံတနီၢ်သူၣ်နီၢ်သး မ့ၢ်တၢ်မၤမံတကၠိကၠိယီၤဒီး တယၤက့ၤတဘၣ်လၢၤဘၣ်နၤဧၢ, တၢ်ဟဲထီၣ်ဟဲထီၣ်တုၤဝဲဟံၣ်ပူၤန့ၣ် တၢ်ဟ့ၣ်ဖုဒါမနုၤဖုဒါ နဟးသီၣ်ဝဲပြီ, ပြဲးကွံာ်တၢ်ပိာ်မုၣ်န့ၣ် တုၤတနီၤခီတနီၤပျံၤအဒိၣ်န့ၣ်လီၤဒံး ပျံၤအဒိၣ်နာ်က့ တကိးပသူကိးပတီၤယံၤဘၣ်နၤဧၢ, တယၤက့ၤတဘၣ်လၢၤယနၤ တဲဖိစၢ်န့ၣ် ကၠိဖိန့ၣ် ပှၤဟုၣ်ထီၣ်ကဲကွဲး, တၢ်ပိာ်မုၣ်န့ၣ် ကွၢ်ထံတၢ်ဒိၣ်ဘိ ကကအီၣ်လီၤအီၣ်ထီကဒီးခိၣ်နၤဧၢ, တၢ်ကွၢ်တၢ်နံၤညါအံၤ မဲာ်သူကြ့ၤ မဲာ်စွဲခီစွဲန့ၣ်, ပှၤတၢ်ပိာ်မုၣ်န့ၣ် ဖုးမၤဆၢဖုးနၤ, ဘၣ်ဆၣ်သနာ်က့န့ၣ် တၢ်တဲလၢသဝီနၢ်ပၤထံးန့ၣ် အိၣ်ဒီးဟံၣ်ဖဲန့ၣ်တဖျၢၣ်ဒီးယဲနၤ, ဟံၣ်ဖဲန့ၣ်တဖျၢၣ်န့ၣ် တၢ်တဲအိၣ်ဒီးဖုသးပှၢ်တဂၤ, တၢ်တနၤန့ၣ် ဘၣ်သးလဲၤထီၣ်ကဒီးတၢ်လီၢ်ဃဲဃဲ အဟံၣ်န့ၣ်တဘိတယံၤဝဲဒၣ်ဒီး တၢ်ဒီမုၢ်ဝၤခံဂၤန့ၣ်က့မး, တဘျီန့ၣ်လဲၤထီၣ်တၢ်ဟးလီၢ်န့ၣ် တၢ်တဲဒ်သိးလၢညါဒီး ပှၤမၤတၢ်ဟးလီၢ်ဒီး ပှၤမၤလၢခ့ပူၤလၢပှၢ်ပူၤ ပှၤလဲၤခူၣ်လီၤတၢ်ပူၤ ပှၤလဲၤပျၢ်လီၤက့န့ၣ် တၢ်ဟးလီၢ်မနုၤလီၢ်ပှၤခူၣ်တအိၣ်ဘၣ် တၢ်တဲဝဲ, ဖုပှၢ်က့န့ၣ် လဲၤထီၣ်ပ့ၤတၢ်ဟးလီၢ်ဝံၤန့ၣ် လဲၤထီၣ်ဝဲဝံၤဒီး ဟဲက့ၤဆိကမိၣ်သးသ့ကစုသ့ကခီၣ်မ့ၢ်ဝံၤက့ၤမံလီၤ, ဟဲက့ၤဃီၤပြီပြီဘိဝံၤကတုၤဖဲဟံၣ်ခီၣ်ထံးန့ၣ် လၢတၢ်ကတီၢ်ထံးန့ၣ် တဘိတယံၤဖဲလဲၤထီၣ်ဝဲဒၣ်တၢ်ဟးလီၢ်တၢ်လီၢ်ခံဖဲန့ၣ်, တၢ်ယီၢ်သ့ၣ်လၢသီဝဲန့ၣ် ပြီပြဲးဖျါညါသူ ဖုပှၢ်ကံကွၢ်ဟီတၢ်ဘျးနၤ, ဟ့ၣ်, ထံပှၤဆၢထၢၣ်လၢချၢဃံတၢ်န့ၣ် ဖျါသူသူသူ ဖုပှၢ်ကံန့ၣ် သူၣ်ဒူသးဒူယဲနၤဧၢ, ပှၤဖးပျဲၢ်ကိးပသူလီၤ, ဟ့ၣ်, မၤလဲၣ်ဟါ, လၢမုၢ်နၤဃီ မုၢ်နၤတၢ်ဃ့ဖးဖီမုၢ်ကွၢ်မုၢ်န့ၣ်, သုကလဲၤသုကက့ၤဖျီဟါ, က့နီၢ်ကရံနီၤ က့နီၢ်ကရံနီၤ, ယပှၢ်ကံဘ့ၣ်တၢ်ကတီၢ်တဲန့ၣ် ဟံးန့ၢ်ဝဲခဲန့ၣ် သ့ၣ်ကတကုာ် သ့ၣ်မုၢ်ခံန့ၣ် ဘၣ်တတီၢ်ယဲနၤ ဖးမုၢ်ညါဘၣ်တကဲယဲသ့ၣ်မုၢ်ခံတခံန့ၣ်, ကဲ, နၤန့ၣ်ပှၤကူပှၤကညီဖဲလဲၣ် တမျၢ်တဲမ့ၢ်စ့ တကယံၤပျါပၢ်ဆံၣ်နၤဖဲန့ၣ် ဃၣ်လီၤလီၢ်ခံဒံး ကွၢ်တၢ်မဲာ်သၣ်ဘျးဖဲနၤ, ဟးလၢမုၢ်နၤတၢ်ခံးလၢဖးဖီမုၢ်ကွၢ်မုၢ်ဖျီဟါ, ပှၤမံပှၤဂဲၤလံဒီး, ပှၤဖုပှၢ်ကံဒုးဒူတၢ်အုၣ်ကျါနၤ, ပှၤပှၢ်ကံန့ၣ်ဟဲဃီၤပြီပြီတဘိတယံၤန့ၣ်, ယၤဖိန့ၣ်, တၢ်တဂၤန့ၣ်ဃၣ်လီၤသးနၤ, လၢဃၣ်လီၤသးဒ်န့ၣ် ဖုပှၢ်ကံန့ၣ် ဖၢမၤဆၢဖိနၤ, ဖၢပှၢ်တဲလၢတၢ်ပျံၤတၢ်ဖုးဝံၤန့ၣ် သ့ၣ်မုၢ်ခံလီၤတၢ်ညါပျိ ကွၢ်ဝဲန့ၣ်ထံၣ်ဝဲတၢ်ယိာ်မူပှၢ်တၢ်န့ၣ်, မဲာ်သၣ်ဒုးလီၤပျံၤလီၤဖုးဟါ, တမ့ၢ်လၢပှၤကူပှၤကညီမး နတၢ်ယိာ်မံမး, ယၤဖိန့ၣ် ဖုပှၢ်ကံန့ၣ် ပာ်ထူထီၣ်သးန့ၣ် ဖီၣ်ထီၣ်ဝဲနီၣ်လဲၤတကုာ်န့ၣ်, တယါထီၣ်ကံန့ၣ် ကယါခီၣ်သၣ်ဃံလၢပၢၤဆံၣ်ဒ့ဆိကမိၣ်သး, တယါကယဲဝဲတယါထီၣ်ဘၣ်ဘၣ်န့ၣ် ပှၤပျဲယါလီၤညါဖီ လၢယါလီၤဘီကတုၤန့ၣ်, ဟံးသးပှၢ်န့ၣ် တၢ်ဖီၣ်ထီၣ်ဝဲသ့ၣ်မုၢ်ခံန့ၣ် ကျၢၤညါကွၢ် ဝ့ၢ်, ပှၤပျဲယိက့ၤယိတန့ၢ်လၢၤဘၣ်, ဖံသးပှၢ်န့ၣ်ကွၢ်မ့ၢ် နသူၣ်က့သးပှၢ် နသးပှၢ်အိၣ်ထီၣ်က့ၤလၢနကသ့လီၤဒီး, ဟါ, နဘံဘူစၢၤသၢမးနဘၢဘၢန့ၣ်, အါ, ပှၤကညီဒ်သိးနၤဒ် နအိၣ်မူလၢဟီၣ်ခိၣ်ချၢန့ၣ် ဃၢကလီဟီၣ်ခိၣ်လီၤ တၢ်တဲအီၤ, လဲၤ, လဲၤမံနီၤဖဲပှၤခီပူၤန့ၣ် မ့ၢ်သီခါဟီတရၢက့ၤန့ၣ် နနဲၣ်က့ၤန့ၣ် နကျဲဘၣ်လံနၤ သံဘၣ်လံနၤဝါ, မုၢ်ပှၢ်ကံတဲကတၢၢ်န့ၣ် မုၢ်ပှၢ်ကံထုးတၢ်အဲၣ်ဝဲဒၣ်ဘၣ်ဃးလၢ ပကတဲမၤသ့ၣ်မုၢ်ခံန့ၣ် ထွါ, ထုးထွါန့ၣ် ဖုပှၢ်ကံန့ၣ် ဖျိးတကုာ်ဘိၣ်လီၤဃံအီၤဒီး, တအိၣ်ဖိန့ၣ် ဖုပှၢ်ကံန့ၣ် ဃၣ်အသးကဟဲက့ၤက့ၤဒီး, လၢကဟဲက့ၤက့ၤန့ၣ် မုၢ်ပှၢ်ကံန့ၣ် ယါလီၤဝဲဒၣ်လၢသ့ၣ်မုၢ်ခံန့ၣ် ခီၣ်သၣ်ဃံန့ၣ် တၢ်သီၣ်ညါထီ, တၢ်သီၣ်ထီၣ်ဖီန့ၣ် ခီၣ်သၣ်ဃံန့ၣ် တဲတခြီၣ်နၤ, သူၣ်လီၤလိညါရဲၣ်ရဲၣ် မဲာ်ခံသူထီၣ်က့ၤလံ စံၣ်က့ၤတကဲမနၤတကဲလၢၤဘၣ်, နပှၢ်ခီၣ်သၣ်ဃံတလိသၢဖးလီၤဒီး ပှၢ်နၤဂ့ၤပှၤအံၤဒ်စံၣ်တပ့ၢ်လၢၤက့ဘၣ်နၤဧၢ, မုၢ်ပှၢ်ကံန့ၣ်န့ၣ်လံ နဃ့ၢ်ရၤလဲၣ်နၤ, အဝဲနံၤထီၣ်ဝဲဝံၤလီၤဒ်န့ၣ် ဖးပျဲဃါဘၣ်ထီၣ်ဝဲဖုသးပှၢ်တၢ်န့ၣ် ဖုသးပှၢ်ဒီးမဲာ်သၣ်ချံထီဘှဲၣ်လံနၤ, ဝါခီၣ်သၣ်ဃံလိၤန့ၣ် တၢ်တွဲသွံၣ်လီၤညါရဲၣ်ရဲၣ် တၢ်ကီၢ်ဟူညါညါညါ ဖုပှၢ်ကံန့ၣ် တဲမနုၤလဲၣ် တဲမနုၤလီၤတဲာ်ကဘျၣ်လၢၤဘၣ်, ဂံၢ်တအိၣ်ဘါတအိၣ်လၢၤဘၣ်, ဖုပှၢ်ကံန့ၣ် လီၤဃံန့ၣ် ချံးလီၤခီၣ်လ့မိၢ်န့ၣ်ထူ ဘျီန့ၣ် မုၢ်ပှၢ်ကံန့ၣ် လ့လီၤပျ့ၤဖးထီန့ၣ် တၢ်လ့လီၤဖဲအသွံၣ်ဖဲလီၤပျၢ်ဖဲမဲာ်သၣ်လိၤန့ၣ်, ယၤပူၤန့ၣ် တၢ်စုမဲာ်ဖးထီ ခီမ့ၢ်ဖးထီ မုၢ်ပှၢ်ကံတၢ်ယိာ်မံၤတဒုန့ၣ်, ဖီၣ်လီၤဝဲပှၤခိၣ်သဒိပှၢ်ဖဲတီၢ်အသ့ၣ်ဖးန့ၣ် ဖးပျဲကုၢ်ညါခွး, လၢကုၢ်ညါခွးန့ၣ် ဖုသးပှၢ်န့ၣ် မဲာ်သၣ်ထီၣ်ဘှဲၣ်ဒံးအိၣ်တကနဲဝါလဲၣ်လဲၣ်, ဖးပျဲဘၣ်အုးအီၣ်ဝဲခိၣ်နူာ်လီၤန့ၣ် ဘၣ်အုးအဖဲအသးန့ၣ် ဘၣ်ဖှဲးထုးထီၣ်ဖဲအသူၣ်အသးန့ၣ် ဖးပျဲအီၣ်ပှၤတၢ်န့ၣ် လ့ၣ်စုဆိခီ ဝံၣ်ဝံၣ်ဘဲဘဲသီၣ်ညါ ပှၤသးဝံၣ်စုာ်ဆလၢနၤ, ယၤဖုအီၤတုၤလၢ အဝဲဝံၤလီၤန့ၣ် မုၢ်ပှၢ်ကံန့ၣ်ထွဲဒီးဖဲသဝီကတီၢ်ထံးန့ၣ်, တၢ်တနၤန့ၣ်ဒ်တၢ်ကဲထီၣ်သးလၢဖုသးပှၢ်တဂၤန့ၣ်ဒ် ပှၤတသ့ၣ်ညါဝဲနီတဂၤနၤ, တဘျီန့ၣ်ပှၤအိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ဘျီန့ၣ် တၢ်ကတၢၢ်ထီၣ်လံနၤ, ပှၤထံၣ်လၢဖုသးပှၢ်တဂၤန့ၣ် အသံန့ၣ် အဟၢဖၢလီၤလဲၤ ဟၢဖၢသူၣ်ပှ့ၤလီၤမၢ် ပှ့ၤကပုၢ်သူၣ်သးလီၤမၢ်, ဒီးခိၣ်နူာ်သ့ၣ်မတၤလီၤမၢ်နၤ ယၤပှဲၤန့ၣ် ပှၤလဲၤတဲကျၢၤဝဲတဝီသးပှၢ်က့ၤ လၢတဝီဒူဖိသဝီဖိဝဲဟဲက့ၤ, လၢအကျါန့ၣ် ပာ်ဒီးဖဲတၢ်ပိာ်မုၣ်တဂၤန့ၣ် အဝၤယဲနၤ, ဟဲပာ်လၢပှၤကျါယဲနၤ, ပှၤဒူဖိသဝီမုၢ်လံၤမုၢ်ပှၢ်ဟဲက့ၤ ဖုလံၤဖုပှၢ်ဟဲက့ၤ ပှၤဟဲညၣ်အိၣ်ညၣ်လၢအဂၤလၢအဆံဘျဲၣ်နၤ, တုၤလၢပှၤဟဲထံၣ်လၢဖုသးပှၢ်တဂၤန့ၣ် အကၠီဒံးပှၢ်ပှၤဖၢမၤဆၢဖုဒီး ဝါ တဘျီန့ၣ် ပှၤဒူဖိသဝီဖိဒုးကတၢၢ်လီၤလံ ဒီးဖဲလဲၣ်တၢ်တဲအီၤတဝီသးပှၢ်ဧၢ, နတၢ်အံၤဒုးပှၤသံကဒီးတဂၤဒီးလံ နတၢ်အံၤဒုး ဘၣ်မၤတၢ်မံၤမံၤဧါဒီးနၤ, ပှၢ်တဝီသးပှၢ်နကသ့ၣ်န့ၣ် ခိၣ်နူာ်ဃ့ယဲနၤ, တဝီသးပှၢ်န့ၣ်တဲဒၣ်အပၢ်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 , တနၤဃီန့ၣ် ပှၤကညီသံဒီးခံဂၤတၢ်အံၤဒုး, တၢ်တဒုန့ၣ်မ့ၢ်ဟဲဒီးအထူအထံးဒီးဖဲလဲၣ်နၤတၢ်အံၤ, ဝါ တၢ်ကဲထီၣ်ဒူသဝီသးပှၢ်နံၣ်ပှဲၤလါပှဲၤ တၢ်တကဲထီၣ်တၢ်ကဲဒီးလၢသးစိၤတခါဒ်မ့ၢ်သးဘၣ်မၤတၢ်ကဲလဲၣ်နၤ, ဒီးပှၤဒူဖိမုၣ်န့ၣ် သီဖဲတၢ်ကတီၢ်ထိနံၤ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 န့ၣ် တဲမနုၤလဲၣ်တဲမနုၤသ့ၣ်ညါဘၣ်, တဘျီတကဲ, တဝီသးပှၢ်တၢ်တမံၤမၤသ့မၤဘၣ်လၢၤဘၣ် တမံၤတမံၤန့ၣ်, တနၤတပဲာ် တနၤတပဲာ်န့ၣ် ပကဟးလူၤစၢ်ကွၢ်တနၤဝါ, တၢ်မ့ၢ်ကဲထီၣ်သးမံၤမံၤန့ၣ် မ့ၢ်ဘၣ်ခးခးလီၤ မ့ၢ်ဘၣ်ယါယါလီၤတၢ်တဲအီၤ, တၢ်တဲအီၤတမ့ၢ်ဘၣ်ဖိဒိၣ်, နမၤမၤတၢ်အိၣ်သးမၤသးကဲလီၤဒ်ဒဲး, ကိညၢ်လီၤလံဧါ ကးဝဲတၢ်ပိာ်မုၣ်တဂၤန့ၣ်အဝၤန့ၣ် တၢ်ပိာ်မုၣ်တဂၤန့ၣ် အဝၤတၢ်တဲဒီးပှၤတၢ်တဲဖးတုၤ, သးမါန့ၣ်တဲလၢအကိညၢ်လီၤတဂ့ၤ, သးကးတၢ်လီၤဒီးတကျၢၤဘၣ်, ဖဲဒ်သိးလၢ မုၢ်ဆါခီမုၢ်ဆါခီအံၤန့ၣ် တဲဝဲဒၣ်, အတၢ်မံနီၤဝဲပူၤကနူၤ တလီၤဆီဒီးပှၤသံကၠိၣ်ဘၣ် ကသးကူနံၤကူနံၤနတဲတၢ်ဒီးတတဲဘၣ် တၢ်တီမဲာ်သၣ်ချံနကွၢ်တၢ်လံၤကျိၣ်လံၤကျိၣ်ယဲလီၤ တဝီသးပှၢ်ကျဲၤလီၤခိၣ်ကျဲၤကျဲၤ, လၢတၢ်ကတီၢ်ထံးန့ၣ် ဟဲထီၣ်လၢဖံသးပှၢ်တဂၤနၤဧၢ, ဖံသးပှၢ်န့ၣ် တၢ်ထွဲတၢ်အိၣ်ဖဲဒူပူၤသဝီပူၤဒုး ဘၣ်ဃးလၢဒွးတၢ်ကၢ်ဒုးဘၣ်ဒီးကဘၣ်တၢ်တစဲးဖိတမှဲးဖိယၤဒီး, ကဲ, တၢ်တဲအီၤတၢ်လံၤဧၢ, ကနၣ်လၢနတဲတၢ်ပိၢ်စၢ်ဒ်နမၤဒ်ဘၣ်ဒီး တၢ်ယိၤမ့ၢ်တဒုန့ၣ် တၢ်လီၤဒၢးလံ တၢ်တဲအီၤ, ဟါ တၢ်တဲအီၤတၢ်ဖံ, နဟးတဲနီၢ်ကြီနၢ်ကၠိကဲန့ၣ်တဂ့ၤသု နပာ်သးနကိာ်ပူၤန့ၣ် နကစၢ်လီၤ နဘၣ်သးတဲနတဲယဲန့ၣ်ဟါ, တၢ်တဲတကွၢ်တဲကွၢ်တဲယဲအီၤ ယမါမါတၢ်ယိၤကလဲၤလီၤဒၢးယလီၤ. တၢ်တဲအီၤတၢ်လံၤ, တၢ်ခါန့ၣ်နတဲလီၤတံၢ်တသ့ဘၣ်. ကနၣ်လၢနတဲအပိၢ်စၢ်မး, မုၢ်ဆါခီန့ၣ် မံနီၤဝဲဃိကဒိ, မုၢ်နၤခီန့ၣ် တၢ်လၢတၢ်ယိၤမံၤသ့ၣ်တဖၣ်န့ၣ် ဒီးမုၢ်ဆါခီန့ၣ် လီၤဒၢးနမါန့ၣ် အိၣ်ဝဲနမါန့ၣ်ဒီး တနီၣ်သူၣ်နီၣ်သးလီၤဆီဒီးပှၤသံကၠိၣ်ကသးသ့ဘၣ် တၢ်တဲအီၤ. တမ့မ့ၢ်ဒ်သိးလၢမုၢ်နၤခီ, မုၢ်နၤခီန့ၣ် အဝဲထွဲးထီၣ်လီၤ ဟးအီၣ်တုၤဟးအီၣ်ကျီၤတၢ် တၢ်တဲအီၤဖံတဲ အဝဲတဲန့ၣ် ပှၤဒူဖိထီဖိလၢအကျါတၢ်န့ၣ် ဖုပှၢ်ကံန့ၣ် ကနၣ်ဃီဝဲဃဲဃဲဃဲအုဒီးနီၤ တၢ်တဲအီၤဖိဒိၣ်, ကနၣ်ဒီးလၢတၢ်ဖံတဂၤ တၢ်တဲဒီးဘၣ်ယဲ, ဘၣ်ဃးလၢဖိလိၤတၢ်ယိၤလီၤဒၢးပှၤညီန့ၣ် မုၢ်ဆါခီန့ၣ် အဝဲသ့ၣ်န့ၣ်အိၣ်ဝဲဒၣ် ကစုကစုကစုလီၤ တအီၣ်မ့ၤတအီထံဘၣ်. မ့မ့ၢ်တုၤလီၤလၢမုၢ်နၤတၢ်ခံးလီၤန့ၣ် အဝဲသ့ၣ်န့ၣ် ဟးအီၣ်တုၤအီၣ်ကျီၤတၢ် ဟးဃုအီၣ်ဆူးအီၣ်ဆါလီၤ. ဒီးပှၤဒူဖိထီဖိန့ၣ် ကွၢ်သးမဲာ်သၣ်ချံ ပှၤတဲနံၤနံၤဘၣ်သ့ၣ်သ့ၣ်ကမံၤနၤဧၢ ဒ်သိးဖံသးပှၢ်တဲ, ဟ့, ဒီးတၢ်တဲအီၤ, သုတဲလၢယမါန့ၣ် တၢ်ယိၤလီၤဒၢးအီၤကဲန့ၣ်ကဲန့ၣ်, သုတဲလၢသးမါတၢ်အိၣ်သးကဲန့ၣ်ကဲန့ၣ်, လၢဝဲတဂၤန့ၣ်မး, ပှၤတပျၢ်ကျဲလၢန့ၣ်တဂၤသ့ၣ် ယကွၢ်မးတၢ်အိၣ်သးမး ဒ်သိးယမါက့လီၤမး, ဘၣ်လီၤသုတတဲလၢတၢ်ယိၤလီၤဒၢးအီၤန့ၣ် သုတဲဝဲယမါတဂၤလၢ် ဟ့, တၢ်သီၣ်တၢ်ဖဲန့ၣ်ပလၢ တဝီသးပှၢ်တၢ်ဘၣ်လံဘၣ်လံ, ကနၣ်ဒီးလၢဖံတဂၤတဲတၢ်ဘၣ်ယဲ, ကနၣ်ဒီးလၢဖိဒိၣ်တဂၤတဲတၢ်ဘၣ်ယဲ, ဘၣ်မနုၤပကွၢ်လၢတၢ်အိၣ်သးန့ၣ် တမ့ၢ်ခဲန့ၣ်ဖိဒိၣ်တဂၤအံၤအမါအတၢ်အိၣ်သးဘၣ်. ဖိဒိၣ်ခွါလၢန့ၣ်တဂၤနာ်ကသ့ၣ် ပှၤတပျၢ်ကျဲတဂၤနာ်ကသ့ၣ်ဂ့ၤန့ၣ်, အတၢ်ပိာ်တၢ်ပါန့ၣ်ဒ်သိးဝဲဒၣ်ဖိဒိၣ်မုၣ်တဂၤယဲလီၤ. တမံၤတမံၤန့ၣ် ကဲအိၣ်ဒၣ်ဒူပူၤသဝီပူၤဒ်သိးသိးလီၤ. ပတဘၣ်လိၣ်အ့ၣ်လိာ်ဆိးက့လိာ်ပသးတဂ့ၤ. ကန့ၢ်ပှၤကညီသံတၢ်ပြံၣ်အီၤတၢ်တၢထီၣ်ကဲန့ၣ် ခိၣ်နူာ်ဃ့လံ, အ့ၣ်လိာ်သုသးကဲန့ၣ်တဂ့ၤ, တၢ်တဲအီၤပှဲၤနမါလံ ပှဲၤနမါလံ, တီၢ်ပြါသးက့ၤလၢတဂၤကစၢ်ယံၤတဂၤကစၢ်ဃီ, တၢ်မၤလၢဖုသးပှၢ်တဂၤယၤကၠိဒီး ပကမၤဘူၣ်မၤဘါက့ၤတၢ်တဲအီၤ တဘျီန့ၣ် ပှၤတီၢ်ပြါသးဒီးက့ၤဝဲလၢတဂၤကစၢ်ယံၤ က့ၤဝဲလၢတဂၤကစၢ်ဃီန့ၣ်, မ့မ့ၢ်လၢဖုသးပှၢ်တဂၤန့ၣ် အကၠိဒီး ပှၤမၤဂ့ၤမၤဝါက့ၤဝဲဒၣ်န့ၣ်, ပှၤတပာ်ဝဲဒၣ်တနၤဃီဃီ ပှၤတပာ်ဝဲဒၣ်ခံနၤသၢနၤဘၣ်. တနံၤဃီဃီန့ၣ် ပှၤလဲၤခိၣ်လီၤ ပှၤလဲၤမၤဘၢက့ၤန့ၣ်, မ့မ့ၢ်လၢတၢ်ပိာ်ခွါတဂၤန့ၣ် ဟဲက့ၤလံနၤ သူၣ်တမုာ်သးတမုာ်မး သူၣ်ဘၣ်ဒိသးဘၣ်ဒိ ခီဖျိလၢဝဲအဲၣ်ဘၣ်ဝဲဒၣ်အမါဒိၣ်အဃိန့ၣ်ဒီး ပှၤတဲအမါယဲန့ၣ် ကစၢ်တနာ်ယဲဘၣ် တၢ်သးမါဒီး တၢ်သးထံၣ်မနုၤကွၢ် တၢ်အိၣ်သးဒီးထီၣ်လီၤဃာ်လၢ တၢ်ဂ့ၤတၢ်တဝါ ဟဲလီၤဒၢးယဲမး ဘျီန့ၣ်က့ၤထီၣ်ဖဲဟံၣ်ပူၤန့ၣ် က့ၤထီၣ် က့ၤထီၣ် က့ၤထီၣ်တုၤဖဲမုၢ်န့ၣ် ကိးပိာ်မုၣ်ပှၤ ပိာ်မုၣ်ပှၤလီၤဘဲလံဧါ, ကိၣ်ညါလီၤနီတစဲးယၤ, တၢ်လၢ ဒီးကမၢတၢ်ကိၣ်ညါဟု ဟုဟု အတၢ်တတဲဆၢထီၣ်ဘၣ်နၤ, ပှၢ်ဖုပှၢ်ကံန့ၣ် အီၣ်က့ၤမ့ၤတလီၤ အီၣ်က့ၤထံလီၤဘၣ်, တၢ်ပိာ်ခွါန့ၣ် အိၣ်ဒၣ်ဖဲဟံၣ်ပူၤန့ၣ် ဖံးတၢ်မၤတၢ်ဒ်လၢအဂုၤအဂၤတချုးတဒါယလဲၤက့ၤဘၣ်, သူၣ်တအိၣ်သးတအိၣ်မၤတၢ်နီတမံၤလၢၤဘၣ်, ကနဲအမါန့ၣ် တၢ်ကဲထီၣ်ယၤန့ၣ် ကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်လံ, တၢ်ခီဖျိအဲၣ်ဘၣ်ဝဲအမါဒိၣ်အဃိဒီး ပှၤအိၣ်ဒီးဖဲဟံၣ်ပူၤန့ၣ် ဆိကမိၣ်တၢ်ဃဲ ဃဲဃဲန့ၣ် မဲာ်ထံလီၤပျၢ်မးတဘိ တဘိတဘိ, တၢ်ဒ်သးကဘၣ်ကူစါယါဘျါက့ၤသးမါလၢကျဲဒ်လဲၣ် တၢ်အံၤဒ် တဘျီန့ၣ် ဆိကမိၣ် ဆိကမိၣ်ညါဒီဒီနံၤန့ၣ် တၢ်တဲဝဲဒၣ်, ပှၤနၣ်ရံၣ်န့ၣ် ဆၢကတီၢ်န့ၣ် လဲၤတရံးသးတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ် လၢကစၢ်ဒီးပာ်သူၣ်ပာ်သးဘၣ်, ပတုၤလၢမုၢ်လီၤယဲၢ်ဘီ အိၣ်ထီၣ်က့ၤလၢမုၢ်ကဟါလီၤနၤဧၢ, အိၣ်ထီၣ်က့ၤလၢမုၢ်ကဟါလီၤဒုန့ၣ် တၢ်တဲပှၤ အဝဲဂဲၤထီၣ်ညါပြူပြူဟဲက့ၤလၢဒီခိၣ်ပူၤလံ, တၢ်တဲပိာ်မုၣ်ပှၤ, ပိာ်မုၣ်ပှၤတဲတၢ်တမံၤမံၤယဲၢ်သု, နတတဲတၢ်နီတမံၤ နအိၣ်က့န့ၣ်ဒုး ပှၤဒူဖိသဝီဖိဒီးကပာ်ဒ့ၣ်ပာ်ကမၣ်လၢနၤ ပှၤကထံၣ်လၢနၤန့ၣ် တၢ်ဝံတၢ်နါ တၢ်ယူၤတၢ်ပျဲဟဲလီၤဒၢနၤဒီး တဲဝဲတၢ်ယဲၢ်မး, နအိၣ်ညါဘီယုၢ်ယဲၢ်န့ၣ်ဒုး ဘၣ်ပ့ၢ်ဧါတၢ်တဲအီၤ, ပှၤစးထီၣ်မ့ၢ်တၢ်အိၣ်မူပူၤဒုး ပာ်ပျဲအ့န့ၢ်အမါတတၢၢ်ကတၢၢ်တဘျီ, အဆၢသနာ်က့န့ၣ် အမါန့ၣ်တခဲတၢ်နီတမံၤဘၣ်, တကနၣ်ဃုာ်ဘၣ်, ဖံယၤဖိန့ၣ်မုၢ်ဟါလီၤတၢၤ, မုၢ်ဟါလီၤတၢၤန့ၣ် တၢ်တဲလၢ အယံၤန့ၣ် ထွံၣ်မံၤအူယုၢ်ထီၣ်လံ, ဒီးပှၤလၢသဝီဃီန့ၣ် အိၣ်ဒီးအကျီၢ်ကရၢကဒီး ဖဲန့ၣ်တကရၢယဲၢ်နၤ ပှၤတၢ်တဲကျီၢ်န့ၣ် တၢ်တဲအိၣ်ဒၣ်အဒု 10 ဘျဲၣ်ဘျဲၣ်ညါက့, ကျီၢ်အဒုအဒုပှၤန့ၣ် တၢ်တဲကွၢ်က့ၤစံၣ်အိၣ်ဖှိၣ်လၢတၢ်နၢၣ်ထံးညါကိးဒုဒဲး, လီၤမးလၢအတၢ်ပျံၤတၢ်ဖုးတၢ်နၤဧၢ, ပှၤနၢ်ဟူဒီးထွံၣ်အူယူၤမနၤအူယူၤန့ၣ် တၢ်ပိာ်ခွါန့ၣ် တၢ်တဲလၢနကိးဒု ပျံၤဒုတပျံၤထဲန့ၣ်တယံာ်ဘၣ်, ဘၣ်ဆၣ်သနာ်က့ ထံၣ်လၢအမါန့ၣ် တူၢ်ဘၣ်တၢ်ခီၣ်ဘၣ်တၢ်တၢ်အိၣ်သးက့ဘျီဒု တၢ်ပျံၤတၢ်ဖုးဒိၣ်ဘၣ် အိၣ်ကနဲၣ်တၢ်သူၣ်ပှံၢ်ထီၣ်တၢ်သးပှံၢ်ထီၣ်တၢ်လဲၤလဲၤနၤဧၢ, ဒီးဖျဲးပိာ်မုၣ်ပှၤ တဲဒၣ်လၢနၤဒီးတဲဝဲတၢ်ယဲၢ်မးနၤ မ့ၢ်နမၤသးကလီၤ ကန့ၣ်ဒီယုၢ်ဒုပှၤနၤ, ပှၤက့ၤပှံၢ်ထီၣ်ဒီးခံမံၤတမံၤန့ၣ် ကဘၣ်လိၣ်လၢန့ၣ်န့ၣ်တဂၤလီၤနၤ, လၢန့ၣ်တဂၤန့ၣ်ဒု ကဘၣ်သ့ၣ်ညါကဘၣ်ထံၣ်ကျၢၤတဲကျၢၤတၢ်တမံၤမံၤနၤခီ, ကၠိခိၣ်န့ၣ် ဖးပျဲၢ်အံၤလီၤဖဲကလီၤဒ်န့ၣ် လဲၤဝဲဖြီဖြီဖြီန့ၣ်, ပှၤပမ့ၢ်တဲလၢတၢ်ပိာ်ခွါတဂၤန့ၣ် တၢ်တဲအိၣ်ဒီးလၢအကစၢ်ဟံၣ်ကစၢ်ဃီန့ၣ် ထံၣ်နီၤဖဲဟံၣ်မဲာ်ညါန့ၣ် သးန့ၣ်စွဲလၢ်လၢတၢ်ပျံၤတၢ်ဖုးပူၤန့ၣ် တဲဝဲဒၣ်တအီၣ်မ့ၤတအီထံ, မဲာ်သၣ်လီၤကအိၣ်လီၤကွဲၤကွၢ်ဖဲန့ၣ်, ဖံယၤမုၢ်ဒီးထွံၣ်မံၤအူယိာ်န့ၣ်, ဖံယၤဖိလၢဟံၣ်မဲာ်န့ၣ် ပှၤဟဲသီၣ်ရၤဖြီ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 , တုၤလၢအဝဲကွၢ်န့ၣ် အဝဲထံၣ်လၢဖံသးပှၢ်တဂၤန့ၣ်, မဲာ်သၣ်ချံန့ၣ်သူၣ်ကြံနၤ မဲာ်ဆှးလ့လီၤပျံၤတဖုဘၣ်, ဟ့, တၢ်ယိၤမုၢ်ပှၢ်ဟဲလံ တၢ်ယိၤမုၢ်ပှၢ်ဟဲလံ တဲချံတထံၣ်ဒီးခံထံၣ်န့ၣ်, တၢ်ယိၤမုၢ်ပှၢ်န့ၣ်ဟဲဖြီဖြီဖြီန့ၣ် အဝဲထံၣ်တၢ်ယိၤမုၢ်ပှၢ်ဒ်န့ၣ် အကလၤဟးလိာ်နၤ, တုၤလၢကလၤဟးဒီးတနီၣ်သူၣ်နီၣ်သးလၢၤဘၣ်, ဖဲန့ၣ်တၢ်တဲအဘၣ်ဒီးလၢတၢ်ပိာ်မုၣ်န့ၣ်အဝၤဟဲနၤဧၢ, ဟဲညါဖြီဖြီဖြီ ဟဲကိးဝဲဒီပုၢ်, ဝဲဒီပုၢ်ဝဲခွါ, ဝါ ပှၤတကိးဆၢဘၣ်နၤ, ဖးပျဲၢ်ထူညါဝဲကနဲကြီ, ကြဲးတီၤန့ၣ် အၢသးခွါ, ထံၣ်လၢတၢ်မံၤတၢ်တဂၤန့ၣ် အတၢ်ဆံၣ်နီၤမိၢ်တနၤ, ကွၢ်က့ၤတၢ်ကလံၤလံၤကလၤလၤ, ကလံၤလံၤကလၤလၤနၤဧၢ, ပှၤ ဖးပျဲၢ်ဟဲဃီၤဖြီဖြီကဲ, နၤတမ့ၢ်အဒိတၢ်ယိၤလီၤဒၢနၤန့ၣ်ဟါ, တၢ်ယိၤလီၤဒၢနၤန့ၣ် လၢလၢအံၤန့ၣ် ပှၤဆိကမိၣ်ပှၤထံၣ်ကမၣ်လၢယမါန့ၣ် တၢ်တဂ့ၤတၢ်တဝါလီၤဒၢဒ်န့ၣ်ဒ်ဘၣ်, တၢ်ခဲလၢာ်ခဲဆ့န့ၣ် ဟဲကဲထီၣ်သးလၢနၤလီၤမ့ၢ်ဧါ, တဲမ့ၢ်စ့, စံးဆၢယၤဒ် တၢ်တတဲတၢ်တပှဲၤဒီးနၤဧၢ, ကွၢ်တၢ်ဃဲးဃဲးဖးပျဲၢ်ပှ့ၤဒီးလံနၤဧၢ, ဖးပျဲၢ်ဖီၣ်ဝဲစှီၤထီၣ်ဝဲပှၤဆ့ကၤသးနၢပှၢ်ခီၣ်ထံးန့ၣ်, နတဲနတတဲဘၣ်ဟါ, တဲမ့ၢ်စ့နီၤ တၢ်တဲအီၤတဲ, နတဲမ့ၢ်နတတဲလဲၣ်, တၢ်တဲဘၣ်ယကယၤနီၤလၢ နခါထံလီၤပျၢ်နီၤ တၢ်တဲအီၤ, ဘၣ်ထိနၤဝဲ အဘှ့ယုၢ်လီၤနၤ ကွၢ်ဝဲဃဲးဃဲးတၢ်ကထိထီၣ်ဝဲ ကွၢ်ဒီးတၢ်ထိဝဲသးတတိၤဒီးယုၢ်ဘၣ်, ကွၢ်ဝဲတၢ်တဂၤအတၢ်ဖျါဖဲမဲာ်န့ၣ်စှၤလီၤ တၢ်မၤလၢအကွၢ်ဝဲတၢ်တဂၤတၢ်ပျံၤတၢ်ဖုးတၢ်နၤဧၢ, ကွၢ်ကဒီးဝဲယဲန့ၣ် အတၢ်သူၣ်ကညီၤသးကညီၤဒီးဝဲက့ၤ ကထိဒီးဝဲထိ သးတနၢၤယုၢ်ဘၣ်နၤဧၢ ဝါ ဖးပျဲၢ်တဆါယၤယုၢ်န့ၣ် ဆီၣ်ဝဲတၢ်န့ၣ်လီၤထီခိၣ်ပူၤ, ထီၣ်ဒီးဆီၣ်လီၤတၢ်တဂၤန့ၣ်လီၤထီခိၣ်ပူၤဒီး တၢ်တဂၤန့ၣ် အတၢ်တတဲပူၤတဲအါတဘၣ်နၤဧၢ, မ့ၢ်ဒ်သိးလၢညါနကိာ်ဒုး နတဲယဲန့ၣ်ဒ်ဘၣ်ဒီး တၢ်ခံဂၤန့ၣ်ဘၣ်ဒီးယၤလီၤလံအသး, ခါခါအံၤတၢ်တဂၤန့ၣ် အတၢ်တမၤစူၤမၤစဲးတၢ်နီတမံၤ, တဘျီန့ၣ်ဟဲက့ၤ ဟဲက့ၤထီၣ်တုၤဖဲသဝီ ဘူးဒီးဖဲသဝီခၢၣ်သး ဘူးသဝီသးပှၢ်ဟံၣ်လီၤ ဟ့ တၢ်ကိးဝဲဖျိ ဖျီလဲၤဖျီဟဲက့ၤတဝဲ ယလဲၤစးကွၢ်တၢ်လၢနကပၤတၢ်တဲဖျီဖါတံၢ် ဖျီတၢ်ဘၣ်မံၤဟါ, ဒီးတဲပနၢ်လၢမုၢ်ဂီၤခီမုၢ်ဆါခီလံမ့ၢ်ဧါ, တၢ်တဟါညါန့ၣ်ဒုး ပကဟးလူၤစၢ်ကွၢ်ထီၣ်ဝဲဒၣ်, အံၤဒုးဒီး သ့ၣ်မုၣ်ခံဂၤဒီးတၢ်စုတၢ်ကွဲးဒီးကျိဒီးဝၣ်စိခံမနၤခံ အိၣ်ဆီဒၢမနၤဒီးပကလူၤစၢ်ကွၢ်န့ၣ်ဧါ, ပှၤမ့တမ့ၢ်အီၤဒီးပှၤဒူဖိသဝီဖိဒီး တမံၤဘၣ်တဂဲၤဘၣ်ဘၣ်, တၢ်အံၤတၢ်သံတၢ်ပှၢ်ဒီးကဲထီၣ်သးကဒီးတပ့ၢ်ဘၣ်တၢ်တဲအီၤဖိဒိၣ်, တမံၤဘၣ်န့ၣ် ကဲက့ၤဟံးန့ၢ်တၢ်စုတၢ်ကွဲးန့ၣ်, ပှၤဘျီန့ၣ် အိၣ်ခိးအိၣ်ခိးထီၣ်ဝဲဒၣ်, တိၢ်ဖိန့ၣ်ဖးပျဲၢ်က့ၤက့ၤလံဟံးန့ၢ်တူၢ်, တူၢ်တူၢ်က့ၤက့ၤတုၤန့ၣ် ကွၢ်ဝဲအမါန့ၣ်တၢ်ဝံၤနီၤဖဲန့ၣ်ပူၤကနံၤ, သံကွၢ်တၢ်ဒီးအတၢ်တတဲဆၢဘၣ် ပှၤက့ၤဟံးန့ၢ်ဝဲထၢၣ်ဖိမီၤဖိအိၣ်ဆီဒၢတဖျၢၣ် ဒီးဖဲန့ၣ်ကျိပဲပျိဖိထၢၣ်ဖိမီၤဖိဖဲန့ၣ် ဟဲက့ၤတိၢ်သးလၢတဝီသးပှၢ်န့ၣ်, ပှၤခဲလၢာ်ခဲဆ့န့ၣ် အဝဲသ့ၣ်န့ၣ် အိၣ်ညါနွံဂၤဃိးဂၤက့ၤ, ကျၢပာ်နွံဂၤ, လွံၢ်ခိၣ်ယဲၢ်ခိၣ်ဃုခိၣ်ညါက့ၤ, တၢ်မၤဒီးကၠီဒီးဃဲၤဒီးကွၢ်တချံၣ်တပျၢ်တနီၤ, တဘျီန့ၣ် တၢ်တနၤညါဘၣ် 8 နၣ်ရံၣ်ဘျဲၣ်ဘျဲၣ် ဘၣ် 9 နၣ်ရံၣ်လံ အဝဲသ့ၣ်သ့ၣ်န့ၣ် ဟးလူၤစၢ်ကွၢ်တၢ်ယါခီ, ယါခီယါခီန့ၣ်, ဟးလူၤစၢ်ကွၢ်တၢ်ဖဲဒူပူၤဖဲသဝီပူၤန့ၣ်, ဘၣ်ဆၣ်သနာ်က့န့ၣ် တၢ်တဲဒၣ်ဖံသးပှၢ်အိၣ်ကဒီးတဂၤက့နၤဧၢ, မၤသးလၢသဝီကတီၢ်ထံးတစဲးအဃိနၤ, ဖံသးပှၢ်န့ၣ်ဒုးတၢ်မုၢ်နၤတၢ်ခံးဒုးသူၣ်က့သးပှၢ်တနီၤတၢ်မံတၢ်ဂဲၤစှၤနီၤက့, 9 နၣ်ရံၣ်အနၣ်ရံၣ် 10 လံတၢ်တဲဝဲဒၣ်, န့ၣ်သ့ဃၢၤစုသ့ဃၢၤဟီၣ်တၢ်တဲဝဲဒၣ်, ကဲထီၣ်လၢလီၢ်မံခိၣ်န့ၣ် ကက့ၤမံလီၤက့ၤလီၤနၤဧၢ ဖံယၢ်ဖိန့ၣ်လၢဟံၣ်ဖးလးန့ၣ် အဝဲဘုၣ်ပာ်တဆီဧဲ, ဆီသီညါ ကီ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 တီ, ကီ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 တီ, တၢ်တပျုၤဒံးနၤဧၢ, မ့ၢ်ဆီသ့ၣ်တရၢၢ်ဒီး မ့ၢ်ဖဲလဲၣ်နၤ ကတီလၢမုၢ်နၤတၢ်ခံးဒီး, က့ၤသီၣ်ဒီးဃူဃူဃၣ်ဃၣ်, မ့ၢ်ပှၤထွံၣ်ပှၤထီၣ်ကဟဲအီၣ်ဒီးယထိၣ် ကဟဲအီၣ်ဒီးယဆီဟးနၤဧါ မ့မ့ၢ်ပှၤဟဲဃုအီၣ်ဒီးယဆီဟး, ဝါ ဖံသးပှၢ်န့ၣ်ဂဲၤထၢၣ်ဘၣ်တၢ်လံန့ၣ်, ဂဲၤထၢၣ်ဘၣ်န့ၣ် တၢ်တဲဖးပျဲၢ်ဆ့ၣ်နီၤဒူထီၣ်လီၤခီန့ၣ်, ဖဲဖးလးန့ၣ် အိၣ်ဒီးတၢ်ပူၤဟိဖဲန့ၣ်တဆူဒီးယဲနၤ, အိၣ်ဒီးတၢ်ပူၤဟိဖဲန့ၣ်တဆူန့ၣ် မုၢ်ပှၢ်ကံကွၢ်လီၤတၢ်ဃဲဖဲဆီကပိာ်ပူၤန့ၣ်, ကွၢ်လီၤဆီကပိာ်ပူၤန့ၣ် ထံၣ်လီၤဖဲတၢ်ဖးလးန့ၣ် ပှၤဆ့ၣ်နီၤသူသူသူတၢ်ချၢလၢကပီၤနာ်က့သ့ၣ်ဒီး လၢဟံၣ်ကဒုလၢဟံၣ်ဖးလးဒီး, ဖျးဝဲကဒုကဒု, သူလံသူလံယဲန့ၣ်နၤဧၢ အပျဲၢ်ကွၢ်ထံၣ်ပှၤညီတၢ်မ့ၢ်ဘၣ်နီၤ ပှၤဟဲဃုတၢ်ဟီ, ကစၢ်ဒ့ၣ်ဒိးမဲာ်ချံတပဲာ်ပဲာ်ခံပဲာ်ပဲာ်ကွၢ်တၢ်တဒုန့ၣ် တၢ်ဟိကဲရဲးကဲရဲး တၢ်ကဖီအီၣ်ဆီယဲနၤဧၢ, ဟဲ သူၣ်က့သးပှၢ်ကဲန့ၣ်, ဒီးမ့ၢ်တထံၣ်မနၤတထံၣ်မ့ၢ်တၢ်တဒုန့ၣ် မ့ၢ်ပှၤကူပှၤကညီန့ၣ် မ့ၢ်မတၤဒုတမံၤလဲၣ်နၤ, ဟဲ မတၤတဂၤဟဲဃုအီၣ်ယထိၣ် မတၤတဂၤဟဲဃုအီၣ်ယဆီလဲၣ်ဟါ, မုၢ်နၤတၢ်ခံးလံန့ၣ် သုတမံသုတဂဲၤဘၣ်န့ၣ်ဧါ, အိၣ်ဒီးသုဟးဃုအီၣ်ပှၤထိၣ် အိၣ်ဒီးသုဟးဃုအီၣ်ပှၤဆီန့ၣ်ဟါ, သုဒွးဘၣ်သုဆိကမိၣ်ဘၣ်ယလီၤ ယကဆိၣ်တီတရိၣ်ဖဲန့ၣ်သုနီၤ, သုမ့ၢ်လီၢ်ကီသုမ့ၢ်မၤအီၣ်မၤဘၢဘၢန့ၣ်ဒီး ဘၣ်လီၤသုတဘုၣ်မ့ၢ်အသုဟးပှ့ၤထၢ ကွၢ်လီၤတၢ်န့ၣ် ပဒိးပဒ့ၣ်ဝဲဒၣ်ဖဲန့ၣ်နံၣ်နူတဖျၢၣ်ဖိန့ၣ် ပှၤဖဲတၢ်ဖးလးန့ၣ် မီၤထီၣ်ခိၣ်နၤ, လၢမီၤထီၣ်ခိၣ်န့ၣ် အဝဲကွၢ်လီၤဝဲဒၣ်အတၢ်ဖျါထီၣ်ယဲနၤဖဲန့ၣ်, ကွၢ်ဖျါမ့ၢ်ဒုးအၢဟၢ, ဖံသးပှၢ်န့ၣ် ဖၢမၤစၢၤပူၤဟါ တၢ်ယိၤမံၤဝဲပှၤတဲတၢ်ယိၤမံၤမၢ်, ဆိကမိၣ်သးလၢပှၤတဲကြီဒီး တဲဝဲမၤစၢၤအစ့ၢ်မီၤ, မၤစၢၤအစ့ၢ်မီၤ, မုၢ်ပှၢ်က့ၤန့ၣ်ဂဲၤထၢၣ်လံ, လၢကဂဲၤထၢၣ်န့ၣ် တပျဲဖိန့ၣ် ပှၤတၢ်ထွဲဖဲတၢ်ဖးလဲၣ်န့ၣ် တၢ်ဘၢဒီးက့ၤညါ တၢ်ယိၤတၢ်ပျဲၤအုၣ်ဒီးယဲန့ၣ် တၢ်တွဲဘၢထံန့ၣ် တၢ်ဖုဒါခိၣ်လၢ တၢ်တွဲတမ့ၢ်ဒံးသ့ၣ်ပၢ်ကျၢၤမနၤကျၢၤကိးယံၤဘၣ်, ဖုဒါန့ၣ် တၢ်တွဲအိၣ်ဒီးနံၣ်ခံနံၣ်မၤသးကျးဒီးယမနၤ ဖးပျဲဘူးဒီးဖြီန့ၣ်, ဖဲထၢဝဲဖံသးပှၢ်န့ၣ်ခီန့ၣ် ဖဲထၢန့ၣ် ဖးပျဲယိၤလီၤညါဖြီ ဒီးလၢယိၤထံန့ၣ် ဖံသးပှၢ်န့ၣ် ဟီၣ်ဒီးဖဲညါ လိာ်ကိကိဖးဒိၣ်တဂၤ, ဖုဒါအက့အခီၣ်န့ၣ် တၢ်ဘၣ်ကွၢ်ဖဲအစုလိၤအခီၣ်လီၤန့ၣ်, တၢ်ယိၤလီၤညါ ဖုဖုခရူန့ၣ် ဖဲသၢထံထံန့ၣ်, တၢ်ယိၤလီၤထံန့ၣ် တၢ်တွဲပှၤခီၣ်လီၤကစဲညါဖဲလဲၣ်န့ၣ်, အိၣ်တၢ်ကွဲးအဃိသၣ်ဃံဒီးအဖံဘၣ်ခိၣ်န့ၣ် တၢ်တွဲတၢ်ဖဲအစုန့ၣ် အိၣ်ထီၣ်ဖဲတၢ်ဖၢခိၣ်ဖဲဖုဒါခိၣ်န့ၣ်န့ၣ် လၢဝဲဒၣ်ဟံၣ်ဖးလးတကုာ်ဒီးလီၤ ကဲဝဲခံပဲာ်လဲၣ်လဲၣ်ပဲာ်လဲၣ်န့ၣ်, ဝဲဖံသးပှၢ်န့ၣ် ကိးပသူတပ့ၢ်လၢၤဘၣ် တၢ်သးပှၢ်ထီၣ်ဖးဒိၣ်လံ, ဒီးကန့ၣ်ဘၣ်ဒီးပှၤတအိၣ်လၢစုထံးခီၣ်ထံးနီတဂၤ ဒ်ဖိဖိလံၤလဲၤဖျဲၣ်ဒ်တဲာ်က့ၤတဘၣ်လၢၤဘၣ်, ဘၣ်ဒီးကအိၣ်ဒီးတဂၤလီၤ ကနၣ်လဲၤတဲအဖိစါန့ၣ်, ကိးပသူလံ, မၤစၢၤယၤဆ့, မၤစၢၤမၤစၢၤမီၤ, မၤစၢၤဖံထံမီၤ, ဖံသံတဘူၣ်ဒံးဘၣ်. ကိးပသူန့ၣ် မၤသးသီၣ်ဒိၣ်ထီၣ်တစဲးကဒီးဖိနၤဧၢ, လၢပှၤဟးလူၤစၢ်ကွၢ်တၢ်သ့ၣ်န့ၣ် တၢ်တွဲတဲအဖိစၢ်န့ၣ်ဒုး, တၢ်ဟဲက့ၤတၢ်န့ၣ် တဘိတယံၤဒီးဖံတဂၤန့ၣ် အတီၤဒဲဟံၣ်အဃီယံၤဘၣ်. တၢ်ကလုၢ်သီၣ်လဲၣ်န့ၣ် တၢ်ကလုၢ်သီၣ်လဲၣ်န့ၣ် ပှၤတဲအီၤ, ကၠီဖီန့ၣ် အဝဲသ့ၣ်ဟဲစံၣ်တဖိဒ် လၢစံၣ်တဖိန့ၣ် တၢ်တွဲလၢမုၢ်ပှၢ်စံၣ်န့ၣ်, ပှၤစံၣ်မၤလိာ်ဒီး ပှၤစံၣ်မၤစၢၤဒီးတချုးလၢၤဘၣ်. တၢ်ယိၤမူပှၢ်တဘိန့ၣ် ဘိးဝဲတတီၤဖဲဖုသးဖံသးပှၢ်တၢ်န့ၣ်အသးန့ၣ်, ထၢထီၣ်ဒီးဝဲန့ၣ် တၢ်သီၣ်ဒီးဖဲန့ၣ် တူၢ်တူၢ် တူၢ်တူၢ် အီၣ်ပှၤဝဲညွဲညွဲညွဲ ဖံအဖိန့ၣ် မ့ၣ်အူကပြုၢ်ကပြီၤဒီဒူၣ်ဒီထၢန့ၣ်, ဟဲ, ပှၤစံၣ်တူၢ်တူၢ်တူၢ်န့ၣ် လၢကျါတၢ်ပိာ်မုၣ်အဝၤန့ၣ် ကွၢ်ထံၣ်နၤဧၢ, ဝဲဝဲတဝီသးပှၢ်လဲၣ်န့ၣ် လဲၣ်န့ၣ်န့ၣ် ထံၣ်ဧါန့ၣ် တၢ်ယိၤမုၣ်ပှၢ် တၢ်ယိၤမုၣ်ပှၢ် တၢ်ယိၤမံၤန့ၣ်, အမိၢ်ပှၢ်လဲၣ်န့ၣ် အမိၢ်ပှၢ်လဲၣ်န့ၣ် သုထံၣ်ဧါန့ၣ်, ပှၤတဲလၢသးမါန့ၣ် တၢ်ယိၤလီၤဒၢးဒ်န့ၣ်ဒ်ဘၣ် နထံၣ်ဧါန့ၣ် တၢ်န့ၣ်လီၤဃာ်ယမါ တဲမ့ၢ်ကွၢ်မ့ၢ်ထံနီၤတၢ်တဲအီၤ, ပှၤကွၢ်အၢဒီးကဲဃဲဒီး ပာ်အၢထီၣ်လၢဖဲလဲၣ်တဂၤဒ်တဒုန့ၣ်ဖဲလဲၣ်နၤ, ယဖိန့ၣ် တၢ်တဒုန့ၣ်ဂဲၤထၢၣ်ညါရီၤနၤဧၢ, လၢဂဲၤထၢၣ်ရီၤန့ၣ်, ပှၤတၢ်ပိာ်မုၣ်န့ၣ် အဝၤန့ၣ်ဟ့ၣ်လီၤတၢ်ကလုၢ်လံ တဘၣ်လိၣ်လၢတဝီသးပှၢ်ဟ့ၣ်လီၤကလုၢ်ဘၣ် ကဲခးဒီးကျိသိ ခးခးခး, ခးသုကဲတၢ်တၢ်န့ၣ်, တီဖိန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်ဒီးဆဲးတဲဝဲန့ၣ် တၢ်တွဲခုၣ်လံလူၤနၤ ကွၢ်လၢကျိခုၣ်ဒီးခုၣ်လံလူၤန့ၣ်, တၢ်ဒုန့ၣ်ဟဲစံၣ်ဒီးညါ တူၢ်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 တၢ်ဒီးပဟံၣ်မဲာ်ညါန့ၣ် တၢ်မုၢ်ပှၢ်တဘိန့ၣ်န့ၣ်လံ သုတၢ်စုတၢ်ကွဲၤ သုကျိသုဝၣ်သုန့ၣ် သုမၤယၤတန့ၢ်တၢ်နီတမံၤဘၣ်. ဟါ, တဝီသးပှၢ်သ့ၣ်ကၠီၣ်ထံမးတၢ်တဒုဒီး ခးဒီးကျိမးတဘၢဘၢန့ၣ် တကးဝဲအဃုအဃဲဖျဲၣ်, ဟဲ, တၢ်ပိာ်ခွါန့ၣ် အဝဲတၢ်တဲအီၤ ကဲတဝီသးပှၢ်ကိၢ်တဂ့ၤဝဲ, ကဝဲဒီးမ့ၣ်အူခံမနၤခံန့ၣ် ဒွဲၣ်ဒီးလိၤဒွဲၣ်ဒီးဃီၤဒီးကဘၣ်သံအသး ကၠိဖိန့ၣ်, ပှၤကွံာ်လံ ကွံာ်န့ၣ်တၢ်တွဲတၢ် အိၣ်ဆီဒၣ်တနီၤအိၣ်ဒီးသိယံၤဒီး ပှၤပျဲၢ်ကိးညါဖးန့ၣ် ဘၣ်ဝဲမုၢ်ပှၢ်က့န့ၣ် သးန့ၢ်ပှၢ်န့ၣ်ဖး, အိၣ်ဆီဒၣ်သဲၣ်ဖးန့ၣ်သိလီၤလူၤန့ၣ် ပှၤကွံာ်ဒီးဝဲစိခံန့ၣ်, တီဖိန့ၣ်မ့ၣ်အူန့ၣ် ကဲကပျီထီၣ်လံန့ၣ်, ကဲကပျီညါဟီဟီန့ၣ်, ပှၤဒူဖိသဝီဖိန့ၣ် အိၣ်ဘူးလီၤန့ၣ် ပှၢ်မဲာ်သၣ်ကိၢ်တံၢ်မနၤကိၢ်တံၢ်ဒီးမ့ၣ်အူန့ၣ်, ပှၤဂုာ်လၢခံဘံၣ်မဲာ်ဘံၣ်နၤတဝံၣ်စုတဝံၣ်ခီၣ်လဲၤထိဒီး ကန့ၣ်ခးဒီးကျိဖဲန့ၣ် ခးတၢ်အံၤဒီးဖဲန့ၣ်ထံခံထံန့ၣ်, ယၤဖိန့ၣ်တၢ်ဂဲၤပျုၢ်ဂဲၤပျုၢ် ယၤဖိန့ၣ်ပှၤခိးကွၢ်, မ့ၢ်တဘျီညါဒ်ဘၣ်ဒီး ပှၤဝဲဒ်သံပှၤလီၤတံၢ်လံနၤဧၢ, ပှၤမ့ၢ်အီၣ်လဲၤဖၠါ ဖဲန့ၣ်မ့ၣ်အူလီၤ ယၤက့ၤလီၤပ့ၤက့ၤလၢကၠီ ပှၤဒူဖိသဝီဖိသူၣ်မုာ်သးမုာ်လံ တဘျီညါဒ်မုၢ်ပှၢ်က့ၤတၢ်သံလံ တၢ်ယိၤမုၢ်ပှၢ်တဘိဒုး, ပဒူပသဝီဒုးကိးဘၣ်က့ၤလၢမုာ်မုာ်ခုၣ်ခုၣ်လီၤ ကဲကွၢ်ဆီပၠးဃံတဘျီဝဲ, ပှၤလဲၤဃီၤဖြီဖြီဝဲကွၢ်ဒီး, တၢ်ဃံတၢ်ကွဲတအိၣ်ဝဲတၢ်နီတမံၤမံၤဘၣ်နၤဧၢ, တဘျီန့ၣ်ဒီး ပှၤဒူဖိသဝီဖိန့ၣ် ကၠီၣ်ထံသးညါ ဒီးဖျီတၢ်တဲအီၤတဝီသးပှၢ်, ဒီးတၢ်တဒုတဖီလီၤ ဘၣ်ယၤပခးဒီးကျိယံၤ, ပဒွဲၣ်ဒီးမ့ၣ်အူဒီး ဘၣ်ယၤကဲၤထီၣ်ဖဲပမဲာ်ညါလံတက့ၢ်ဒီး, တမ့ၢ်သံဒ်အကၠိၣ်မ့ၢ်တအိၣ်လီၤဘၣ်ဆၣ်သနာ်က့ဒီး အဃံအကွဲဒုးကဘၣ်အိၣ်ယံၤ, ဒီးအဃံအကွဲတၢ်တအိၣ်နီတမံၤတၢ်ဖျီတၢ်အံၤဟါ တၢ်လးတဲာ်လဲၣ်ဝဲဒၣ်, မ့ၢ်တၢ်ဒုးအီၤကၠိဆူၣ်တၢ်လဲၣ်နၤ, ဝံၤ ပှၤဆၢဒီးကွၢ်တၢ်ကလံၤကျါ ကလံၤကျါလီၤန့ၣ်, ဒီးကျါန့ၣ် ဖံသးပှၢ်န့ၣ်ဟဲဒီးလံ, ဖံသးပှၢ်မၤသးဖဲဒွးတၢ်ဘၣ်ကါတၢ်ဘၣ်န့ၣ်, ဟဲဃီၤဖြီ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  သုမၤမတၤဒုးကဲန့ၣ်လဲၣ် ကၠိဖိန့ၣ် တၢ်ပိာ်မုၣ်န့ၣ် ဝၤကွၢ်ဖဲလဲၣ်တၢ်တဲအီၤတၢ်ဖံ, ဒီးလၢမုၢ်နၤတၢ်ခံး နဟးထီၣ်ဟးလီၤမၤမနုၤလဲၣ်, နတပျုၤလၢတၢ်ယိၤတၢ်ပျဲၤဧါတၢ်တဲအီၤ, နကွၢ်ဟဲတၢ်တဲအီၤတၢ်လံၤ, နတဘၣ်လိၣ်သူၣ်ကိၢ်သးဂီၤတၢ်လၢယဂီၢ်တဂ့ၤ, နတဘၣ်လိၣ်မၤအိၣ်မံၤမၤအိၣ်သၣ်ထဲန့ၣ်တၢ်တဂ့ၤ, ယတဲနၤလၢခီၣ်ထံးခီၣ်ဘိခါလၢမ့ၢ်ယၤဟါ, နမၤန့ၣ်တမ့ၢ်လၢပှၤကူပှၤကညီဘၣ်, နမၤန့ၣ်ကဲဒၣ်တၢ်ယိၤဟဲလီၤဒီး, မုၢ်ဆါခီန့ၣ် တဟိးတဂၤ မုၢ်နၤခီန့ၣ် အဝဲသ့ၣ်သ့ၣ်န့ၣ် ဂဲၤထၢၣ်ဟးအီၣ်တုၢ်ဟီၣ်ကလီၤနၤ, ယတဲနၤန့ၣ် နတကနၣ်ဘၣ်လီၤဟါ အတၢ်တဲအီၤတၢ်ဖံ, အတဲကြီနၢ်ကၠိဒီးနီၤ နဲနသးပှၢ်နာ်က့သ့ၣ်ဝဲအဘျီအဘျီအဒုး ပသးတစူၤဘၣ်, ကကုဒီး စုခိၣ်သၣ်လီၤဖဲနၢ်က့ၤထံးလ့ၤဒုး, နီၣ်ဘၣ်တဘျုးထံဒီးဟီတၢ်တဲအီၤ, ဟဲ, နမ့ၢ်ဘၣ်သးမၤဒၢၣ်ဒီးမၤဒၢၣ်သု, ပတဲတၢ်မ့ၢ်တၢ်တီန့ၣ် နကနၣ်တမုာ်လီၤဟါ ဟဲ, တဲတၢ်မ့ၢ်တၢ်တီန့ၣ် ကနၣ်တမုာ်မ့ၢ်ဧါ ကနၣ်မုာ်, နတဲဖဲယမါတဂၤလၢဟါ, လၢန့ၣ်တဂၤမး, တနီၣ်သူၣ်နီၣ်သးန့ၣ် တလီၤဆီဒီးယမါယမး တဲတဂ့ၤအီၤ တၢ်ယိၤတဒုလီၤဒီးပှၤကညီခံဂၤလၢာ်န့ၣ်ဟါ, တၢ်တဲန့ၣ်ကွၢ်တဲကွၢ်တဲနဟါ, ဟဲ, ဒီးတဝီသးပှၢ်တၢ်တဲအီၤ ဟဲ ဖိဒိၣ်ဖိဒိၣ်, တၢ်တဲအီၤတၢ်ဖံ, မံၤမ့ၢ်ဒီးမုၢ်နၤတၢ်ခံးဒီးတၢ်ကဲထီၣ်သးကဲဒီး, သုတဲပိာ်တဲအါထီၣ်မနုၤလဲၣ်နၤ တဲပိာ်တဲအါဘၣ် တၢ်တဲအီၤတဝီသးပှၢ်, တမံၤမံၤမ့ၢ်မ့ၢ်န့ၣ် လဲၤကွၢ်စၢ်ပၠးဒ်တဝဲဒၣ်, လၢအဟံၣ်န့ၣ်, အတၢ်မ့ၢ်အိၣ်ဒီး ဘၣ်သ့ၣ်ညါလၢအမါန့ၣ် တမ့ၢ်တၢ်လီၤဒၢးဘၣ်လီၤ. အမါမ့ၢ်တအိၣ်လၢဟံၣ်ဘၣ်န့ၣ်, ကဘၣ်သ့ၣ်ညါလၢအမါဒီး တၢ်ယိၤလီၤဒၢးလီၤတၢ်တဲအီၤ, အဃိန့ၣ် တမံၤဂ့ၤတမံၤဂ့ၤန့ၣ်, ကဲ, ပလဲၤကွၢ်စၢ်ပၠးဒ်, အဃိဒီး တဝီသးပှၢ်တၢ်တဲ ကဲကဲကဲ မ့ၢ်န့ၣ် ပကလဲၤကွၢ်စၢ်ပၠးလၢဖိဒိၣ်ရၤဟံၣ်ဘျးဖိ, တမ့ၢ်လၢဖံသးပှၢ်ရၤကၠိၣ်န့ၣ် ဟ့ၣ်လီၤက့ၤအမူဒါဖဲန့ၣ် ပှၤဒူဖိသဝီဖိဖဲန့ၣ်တဂၤခံဂၤ, ကွၢ်ထွဲထီၣ်ခီၣ်န့ၣ်ဟဲက့ၤလံနၤ, ကွၢ်တၢ်ပိာ်ခွါန့ၣ်အဝၤန့ၣ် တၢ်ပိာ်မုၣ်ရၤန့ၣ်အဝၤန့ၣ် အိၣ်လၢသးပူၤဒုး, ပိာ်မုၣ်ပှၢ်ဧၢ တၢ်ဒုးဟးနီကၠိၣ်တဂ့ၤ, အိၣ်လၢဟံၣ်အလိၤဃီ နမ့ၢ်ဟးဝဲဒုးတၢ်အံၤမၤယဲလဲၣ် သူၣ်ကိၢ်သးဂီၤတၢ်လၢအမါဂီၢ်ယံၤ, ဟဲက့ၤ, ဟဲက့ၤ ဟဲက့ၤ တဝီသးပှၢ်ဒီးပှၤဒူဖိသဝီဖိန့ၣ် ပ့ၤဟးလီၤသးခံဖဲန့ၣ်တဖှဲး, ဟဲက့ၤတုၤဒီးဖဲဟံၣ်ခိၣ်တဂၤန့ၣ် က့ၤထီၣ်ဖဲဟံၣ်ပူၤန့ၣ် က့ၤကိး ပိာ်မုၣ်ပှၢ်, ပိာ်မုၣ်ပှၢ်, ဖံဧၢ ဖိန့ၣ် တၢ်အိၣ်ဘှံးယုၢ် တၢ်တစီၤတၢ်တစဲးနၤတၢ်တဲဝဲ, ပှၤထီၣ်ကွၢ်ဒီးပှၤတထံၣ် ဖံသးပှၢ်န့ၣ် တၢ်တဲအီၤ နထံၣ်ဧါန့ၣ် နထံၣ်ဧါ, တဲနၤလံဒီး, ပမၤဂ့ၤအတၢ်ယိၤလီၤဒီး မ့မ့ၢ်န့ၣ်အိၣ်တဆူၣ်အိၣ်တချ့ မုၢ်ဂီၤခီမး ပှၤဃိတၢ်တက့ၢ်ဂ့ၤတကဲန့ၣ် မုၢ်နၤတၢ်ခံးပှၤကလဲၤကက့ၤဖဲလဲၣ်, ပှၤဘၣ်မံဘၣ်ဂဲၤလံ, မ့တမ့ၢ်ပှၤဝံပှၤနါဘၣ်, နၤဂ့ၤပှၤဂ့ၤ ပကဟးထီၣ်စံၣ်လီၤအါတၢ်တဲအီၤ သုဆိကမိၣ်မ့ၢ်ထံ ပှၤဒူဖိသဝီဖိကနၣ်ဒီးတၢ်မ့ၢ်ဒီးယဲနၤဧၢ, ကဲ, တၢ်ပိာ်ခွါန့ၣ်အဝၤဒ်တစဲးနၢ်ဒံးဘၣ်နၤဧၢ, ကဲတၢ်တဲအီၤမုၢ်အသ့ၣ်ဖါတံၢ်သ့ၣ် ဖံသ့ၣ်ဖုသ့ၣ်, တမံၤမံၤမ့ၢ်ညါမ့ၢ်ပလဲၤကွၢ်ဒီးလံန့ၣ်တဂၤဒီး မ့ၢ်လီၤမၢ်ယၤ, မ့ၢ်တလီၤမၢ်ဘၣ်ဒီး သုပာ်ဒ့ၣ်သုပာ်ကမၣ်လၢယမါဒီး ယတတဲအါတဲစှၤသုနီတမံၤလၢၤဘၣ်, ကဲလဲၤကွၢ်စီၤပျၢ်လံ မ့ၢ်န့ၣ်တဝီသးပှၢ်တၢ်မ့ၢ်န့ၣ်ကဲ, အိၣ်ဝဲခံဂၤယဲဒီး ပလဲၤကွၢ်ဝံၤလဲၤကွၢ်စ့က့ၤထံး, အပျဲအိၣ်ဒီးလီၤသးခံန့ၣ် ပှၤလဲၤဝဲလၢတၢ်ပိာ်ခွါတၢ်န့ၣ်န့ၣ်, ပှၤလဲၤ လဲၤလဲၤလဲၤတအုးဒီးဖဲတၢ်ပိာ်ခွါတၢ်ခံန့ၣ်, ပှၤလဲၤကိးကိးကိးဒီး ပှၤတထံၣ်လၢကစူၤကစၢ်ဟံၣ်လၢန့ၣ် အိၣ်ဝဲအိၣ်တိၢ်မီၤ, ပှၤကူပှၤကညီတအိၣ်နီတဂၤ, ဒ်ဧါန့ၣ် တဲဝဲဒၣ်, တၢ်တဂၤသ့ၣ်အတၢ်တအိၣ်ယဲၢ်ဘၣ်, သုကတဲဖဲယမါတၢ်ကမၣ်ယတဲသ့ဝဲလဲၣ် တဲဝဲ တူၢ်လိာ်သ့ဘၣ်ဒီး သုတဲလၢယမါတၢ်ကမၣ်ဒီး ပှၤဒူဖိတဝီဖိဒီး နဒၣ်အံၤဒီးလီၤမၢ်ညါခံဂၤလၢာ်ဒီး ကၠီသူကၠီဝါဖဲလဲၣ်တဂၤလီၤနဒၣ်အံၤ ပှၤဝံပှၤနါ, တယၤဘၣ်နဒၣ်အံၤဒီး, တၢ်ဖံ, မၤက့ၤယဲလီၤ, ပှၤဖံသးပှၢ်န့ၣ်ဝၤလီၤခိၣ်ကြၢးကဲ ကဲကဲကဲ, တၢ်လီၤမၢ်တၢ်ခံဂၤအံၤန့ၣ်, တၢ်ယိၤလီၤဒၢးဖဲလဲၣ်တဂၤ ဖဲလဲၣ်တဂၤဒီးကဲ, ပကခိးကွၢ်တုၤလၢမုၢ်ဆါခီမး, တၢ်လၢမုၢ်ဆါခီန့ၣ် တၢ်ယိၤတၢ်ပျဲၤတရဲၣ်တခး တၢ်တဂ့ၤတၢ်တဝါသ့ၣ်တဖၣ်န့ၣ် အဝဲသ့ၣ်န့ၣ် အကၠိအကမီၤလီၤစှၤ, မ့ၢ်ဘၣ်ကွၢ်ဆၢၣ်မဲာ်လၢပှၤနာ်က့သ့ၣ်န့ၣ် အဂံၢ်အဘါန့ၣ် တလၢပှဲၤထဲန့ၣ်တဲဘၣ်, မ့ၢ်ဘၣ်မၤနာ်က့သ့ၣ်ဘၣ်ဒီးမၤတပ့ၢ်တဝၢ်ဘၣ်, မ့ၢ်ဘၣ်မၤန့ၣ် ပကမၤလၢမုၢ်ဆါခီလီၤ, မ့မ့ၢ်လၢမုၢ်နၤခီဒ်ဘၣ်ဒီးပမၤတပ့ၢ်ဘၣ်, ခိးတုၤလၢမုၢ်ဆါခီတဝဲဒၣ်, မ့ၢ်သ့ၣ်ညါလၢပှၤတဂၤန့ၣ် တၢ်ဝံတၢ်နါလီၤဒၢးဒီး ပကဘံတ့ၢ်ဒီးပျံၤဒီးပျၢ် ပကဒွဲၣ်ထီၣ်သမူယဲလီၤ, လၢဃုာ်ဒီးတၢ်ယိၤတၢ်ပျဲၤ လၢဃုာ်ဒီးပှၤကူပှၤကညီဖဲလီၤဒၢးတဂၤန့ၣ်တၢ်တဲအီၤ, ပှၤတဲတၢ်သီၣ်ပူၤလုလုပလၢ်န့ၣ် တၢ်ပိာ်ခွါတၢ်န့ၣ် သူၣ်တမုာ်သးတမုာ်ဘၣ်, တၢ်သူၣ်ကိၢ်သးဂီၤထီၣ်လၢမါဂီၤယဲနၤဧၢ, တမၤဒီးမုၢ်နၤတၢ်ခံးဒီးလဲၤတဖျဲၣ်, ပုၢ်ပှၢ်ကံန့ၣ်ထွဲထီၣ်ကီၢ်ဟဲက့ၤလၢတၢ်ဘှ့ၣ်တၢ်ဘှီၣ်ပူၤန့ၣ်, တဝီသးပှၢ်ဒီးပှၤဒူဖိတဝီဖိဒီး ပှၤဆၢထၢၣ်တဲသကိးဖိန့ၣ် အဝဲလီၤမၢ်စ့စ့မီၢ်ဒီးပှၤတသ့ၣ်ညါယံၤဘၣ် ဝံထီၣ်တကျိတကျိန့ၣ် အဝဲဟဲက့ၤဟဲက့ၤဟဲက့ၤန့ၣ် တၢ်ဘူးကတုၤလၢအဟံၣ်န့ၣ်လၢတၢ်ကတီၢ်ထံး, ဘူးထီၣ်ဖဲပှၢ်ကတီၢ်ထံးန့ၣ် ပှၤဆၢထၢၣ်သူသူသူတၢ်, မတၤတဂၤဆၢထၢၣ်ဖဲန့ၣ်တဂၤလဲၣ်နၤဧၢ, ပုၢ်ပှၢ်ကံန့ၣ် တၢ်တဲဝဲဒၣ်တဘျီညါယဲတပျံၤတၢ်တဖုတၢ်ဘၣ်, မ့ၢ်သံဒီးသံဒီးဝံၤလီၤ, မၤဒ်လီၤဘၣ်တၢ်ကီတၢ်ခဲယဲဒ်သူၣ်ကိၢ်သးဂီၤဝဲက့ၤ လဲၤဃီၤပြီပြီတဘိတယံၤန့ၣ် ထံၣ်ဝဲလၢတၢ်ပိာ်ခွါန့ၣ် တၢ်ဆၢထၢၣ် မတၤဟၢ ဟဲဝဲလီၤတိာ်သံပုၢ်ပှၢ်, နၤလီၤမ့ၢ်တၢ်ယိၤလီၤဒၢးနၤန့ၣ်, လီၤမၢ်လၢမုၢ်နၤတၢ်ခံးဒီးယမါန့ၣ် ကဲ သုလဲၤပာ်ယမါဖျဲၣ်, အပျဲၢ်ဟဲဃီၤဖြီဖြီဖြီန့ၣ်, လဲၤဟဲဘူးကတုၤန့ၣ် ကွၢ်ဝဲတၢ်တဂၤန့ၣ် အတၢ်ဆၢထၢၣ်ကွၢ်ဒၣ်မတၤဟၢ, ယဲအပူၤန့ၣ် ပုၢ်ပှၢ်ကံန့ၣ် အထိဝဲတၢ်အံၤန့ၣ် တၢ်ပိာ်ခွါန့ၣ် လီၤတၢ်ခိၣ်ဖဲန့ၣ်ပူၤ တတဲတၢ်ဘၣ် တတဲဆိတၢ်ဘၣ် ဖဲအပူၤန့ၣ် တၢ်ကတီၢ်ထံးန့ၣ် တၢ်ကျ့သီၣ်လံ ဝ့ၢ် တဘျီန့ၣ် တၢ်ပိာ်ခွါန့ၣ် ကွၢ်ဃီၤဒ်အဝဲအဖု မၤစၢၤထံၣ်အဖံသးပှၢ်န့ၣ် ဝ့ၢ်မ့ၤသးလီၤပျံၤလီၤဖုး ထံၣ်အမိၢ်လံၤမိၢ်ပှၢ်လံၤတက့ၢ်နၤဧၢ, ဟါ, တၢ်ယိၤမုၢ်ပှၢ်နၤလၢတၢ်တဲအီၤ ဟါ, လၢပှၤသံပှၤဂီၢ်န့ၣ် ပှၤအါအါဂီၢ်ဂီၢ်ဘၣ်သံန့ၣ်လၢနဃိလၢ်, ဟဲ တၢ်တဲအီၤတၢ်လံ, ပှၤသံသရၣ်န့ၣ်လၢယဃိဝဲ ကဲဒၣ်တၢ်ယိၤတၢ်ပျဲၤန့ၣ် ဘၣ်အီၣ်တုၤအီၣ်ကျီၤတၢ်သၢ, တၢ်မၢသးအီၣ်သုသးမၢသးအီၣ်မနုၤလီၤဟါ, ကဲလၢယမါမးတၢ်တဲအီၤ, နမါန့ၣ် တဘၣ်လိၣ်စးက့ၣ်စးကိၣ်လၢတဂ့ၤတၢ်တဲအီၤ, အံၤဒုးခဲမုၢ်ဆ့ၣ်ဒုး ပှၤကဖီၣ်နမါဒုး ပှၤကဒိၣ်ဝဲတမူနာ်က့ၤနမါလီၤ, တဘၣ်ဆဲးဃါ တဘၣ်ဆဲးဃူလၢယၤဘၣ် ဝဲတဲကတၢၢ်န့ၣ်, ယဖိန့ၣ်, ဝဲတၢ်ပိာ်ခွါန့ၣ် အပူၤဝံၤဒီးတၢ်န့ၣ် ထၢထီၣ်ဝဲပဲပျိတခိၣ်န့ၣ် ကၠိဖိန့ၣ် ကျီၢ်ပာ်အိၣ်ထီၣ်လံနၤ, ကျီၢ်ပာ်အိၣ်န့ၣ် တၢ်ထွဲ, ဘၣ်ဝဲတီတီဝဲဖံသးပှၢ်သးနဲၣ်ပှၢ်န့ၣ် ဖဲန့ၣ်ဘၣ်, ဖံသးပှၢ်န့ၣ်ကွၢ်လီၤ တဲနသုလံမ့ၢ်ဧါ, သုတၢ်စုတၢ်ကွဲန့ၣ် သုမၤယၤန့ၢ်ဘၣ်တဲဝဲ, တဲကတၢၢ်န့ၣ် ပှၤတၢ်ပိာ်ခွါန့ၣ်ဟဲဃီၤဖြီဖြီန့ၣ် တၢ်ထွဲထၢထီၣ်ဝဲဒီးလၢယီၢ်ဒ့လိၤန့ၣ်, ဒီးဒုးတမ့ၢ်ဒိတၢ်အိၣ်တၢ်ဖီဘၣ် လူၤကျီဝဲဖံသးပှၢ်န့ၣ် လူၤကျီဒီးလူၤကျီ လူၤကျီဒီးလူၤကျီန့ၣ် ဖံသးပှၢ်ဆီၣ်လံထံၣ်လ့ထံၣ်လ့ထံၣ်ကျီလ့လိၤကျီတဘၣ်မနုၤ, ကျီတဖံးဖိလီၤဘှံးလီၤလံန့ၣ် ဖံသးပှၢ်ကွၢ်ဖျီ နပျံၤလီၤကစဲးကဲထွံၣ်လၢမတၤန့ၣ် လီၤဘှံးလံဧါဟါ ယၤဝဲန့ၣ် မုၢ်ပှၢ်ကံန့ၣ် ဟဲဃီၤဖြီဖြီန့ၣ် မုၢ်ဝဲယီၤဒ် တၢ်ပိာ်ခွါန့ၣ် လီၤထီၣ်ဃီဖဲန့ၣ်ပရူၤ, လီၤထီၣ်ဃီဖဲန့ၣ်ပရူၤန့ၣ် တၢ်ပှၤဝံပှၤနါဒီးပှၤကူပှၤကညီန့ၣ် ထိၣ်သတြီၤဂံၢ်ဘါသ့ဝဲလဲၣ်. ပှၤတဖဲန့ၣ် တၢ်ပိာ်ခွါန့ၣ် ဂဲၤထီၣ်ကပံာ်ပံာ်ကပၢ်ပၢ်န့ၣ် ဖံသးပှၢ်န့ၣ် ဟဲဃီၤဖြီဖြီန့ၣ် ဆိကမိၣ်တယါထီၣ်စုဒုတဘျီညါန့ၣ် ကဘၢအီၣ်ဝဲဒၣ်တၢ်ပိာ်ခွါဒီးအသူၣ်အသးလီၤ. လၢန့ၣ်တဂၤဒီးဆိကမိၣ် သးမ့ၢ်သံဒုးဘၣ်ဒီးသးကသံတၢ်တၢ်တဘျီညါအံၤလီၤ. ဘံၣ်လီၤမဲာ်သၣ်ဃဲ မ့ၢ်သံဒီးသံထီၣ်ဝဲ တဖံးယၤဖိန့ၣ် တၢ်သီၣ်တၢ်ထူန့ၣ် မုၢ်ပှၢ်ကံန့ၣ် ဖျီကဒါလီၢ်ခံဖဲန့ၣ် ခံကဒါသၢကဒါ တၢ်ပိာ်ခွါန့ၣ် ကၠီဒီးမဲာ်သၣ်ဒ်ဖုမၤစၢၤဖုဒီး ကွၢ်တီၢ်ကတဲာ်ထံၣ်လၢတၢ်ပိာ်ခွါတဂၤနၤ, ဟ့ၣ်, တၢ်တဂၤဒီး ညါဘီယလီၤမၢ် တၢ်လိၤနီၢ်ဆိလၢပုၢ်ဒ့ဒ့ဒီးဖျီၣ်တဝဲပုၢ်ဒ့, နန့ၣ်မုာ်တဂၤလီၤ. ဟ့ၣ်, ယၤန့ၣ်ကၠီသူကၠီဝါအရ့တဒိၣ်ဒံးဘၣ်တၢ်တဲအီၤကၠီ, တၢ်အံၤသးဟဲဒၣ်အံၤ, ဘၣ်ချုး မ့ၢ်ဝဲဒၣ်ချုးဆၢချုးကတီၢ်ဒံး မ့တမ့ၢ်နကသံတၢ်တဲအီၤ, ဖံသးပှၢ်န့ၣ်ဂဲၤထီၣ်လၢ ပှၤခိးတၢ်သွၣ်ခိၣ်ဖိ နၤလီၤမၢ်နၤနီၤ, နညါဘီၣ်ဘိၣ်လီၤန့ၣ် နဖိဒံဖိသၣ်တအိၣ်လၢလီၢ်ကျဲဖျဲၣ်ဟါ, နဘၣ်ဟဲဖုယီၢ်မးယၤတဘၢဘၢန့ၣ်အီၤ, ဟ့ၣ် တၢ်တၢ်တၢ်ဖံ, နကဲဒၣ်တၢ်ယိၤတၢ်ပျဲၤဒီး တၢ်ယိၤမံၤဒီးအိၣ်လၢတၢ်ယိၤကျိာ်ကျါမး, အိၣ်လၢနံၤခိၣ်ပှၢ်လၢ်ကျါန့ၣ် ဟးဃုအီၣ်လၢဆၣ်ဖိကီၢ်ဖိ နဟဲအီၣ်တုၤအီၣ်ကျီၤ နမၤကိၢ်မၤဂီၤလၢပှၤကူပှၤကညီဖဲလဲၣ်, ဟ့ၣ် တၢ်တဲအါရ့တၢ်တဲအီၤ, တအိၣ်ဖိန့ၣ်ဖးပျဲၢ်စ့တဖိလံ လၢစ့တဖိန့ၣ် တၢ်တဲကွၢ်, တဘျီန့ၣ်ဖးကၠီဘူၣ်န့ၣ် တၢ်တဲဘၢဒီးတၢ်အူတၢ်ပီန့ၣ် ဖးပျဲၢ်ကွဲၤဒ်န့ၣ် ဘၣ်တီတီဖဲသးနၢပှၢ်ဒီးသးနၢပှၢ်န့ၣ်ထူ ဘၣ်ဖဲသးနၢပှၢ်န့ၣ် မုၢ်ပှၢ်စ့န့ၣ် ဝ့ၢ်တီၤတဝဲဒီတဘ့ၣ်န့ၣ် ဒုးဝဲနုာ်ညါတၢ်ကုၤ, နုာ်တၢ်ကုၤလီၤန့ၣ် မုၢ်ပှၢ်စ့န့ၣ် ဖျိးတၢ်လီၢ်ခံန့ၣ် ကိးပသူ ကိးပသူန့ၣ် တၢ်တဲဖးကၠီဘူၣ်န့ၣ် ထုးထီၣ်တၢ်ဒီးလၢအထီတဘ့ၣ်န့ၣ်, ရိဒီးတၢ်အူတၢ်ပီထူပှဲၤလၢကၠူညါသးပူၤဒီးထူပှဲၤထံန့ၣ် ဖှိးလီၤဒီကနၣ်န့ၣ်ပြါ တဘျီန့ၣ် ဖးကၠီဘူၣ်န့ၣ် ဟဲစ့တူၢ်တူၢ်တူၢ်န့ၣ် ဖးကၠီဘူၣ်န့ၣ် ကျီတကျီ ကျီတဘၣ်ဝဲစုအကပိာ်အကပၤန့ၣ် နုာ်ညါတက့ၢ်ဝဲတက့ၢ် တက့ၢ်ဝဲတက့ၢ်န့ၣ်, ဝ့ၢ်တၢ်တဝဲသွံၣ်လီၤပှီၤယုၢ်, ဒီးသွံၣ်လၢတၢ်တဝဲသိယုၢ်ဒီးနၢဃးဒီးနၢအုၣ်ကလါနၤ, ဟဲ, ဘၣ်လံ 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 တၢ်တဲအီၤဘၣ်လံ, တၢ်လံ, ပှၤဖံပျံၤလံ ဖံပျံၤလံဝဲ, ပျံၤဒ်သ့ဝဲလဲၣ် တၢ်ဝဲဒၣ်, နနအီၣ်တုၤနအီၣ်ကလီပှၤကူပှၤကညီဒီး ယၤပူၤန့ၣ် တၢ်တဲကွၢ်, ဖးပျဲၢ်တၢ်အုၣ်အဖါဒ်န့ၣ်, ဖျိလၢဝါပြူ, ဖျိလၢဝါန့ၣ် တၢ်သ့ဒ်တသံတဘၣ်, ဖးကၠီဘူၣ်န့ၣ် ထုးထီၣ်ဒီးညါရီၤ, တဘျီန့ၣ် ဖှိးဝဲဒၣ်ဖံသးပှၢ်န့ၣ် အဆ့ကၤန့ၣ် ဖြးထိးကၠီက့ၤအသွံၣ်လီၤန့ၣ်, ပၢနုာ်ဖဲအကြီပူၤန့ၣ်, ဒီးလၢအိၣ်တီၢ်ဖဲဖံသးပှၢ်န့ၣ် သးနၢပှၢ်လီၤန့ၣ် ဖးကၠီဘူၣ်န့ၣ် လဲၤဃီၤဖြီဖြီရိတၢ်အူတၢ်ပီန့ၣ် အူလီၤညါနံၤနူနံၤနူ အူလီၤညါဖြး, ဖးပျဲၢ်ထီၣ်လီၤဝဲဒီးတၢ်အူတၢ်ပီတဘ့ၣ်န့ၣ် ကတၢၢ်တၢၢ်န့ၣ် ထုးထီၣ်ဒီးဖြီ, ဆဲးလီၤတီတီဖဲလိၤလိၤဖဲအသးဒီးအသးန့ၣ်အတၢ်အူ, ပှၤဖံသးပှၢ်န့ၣ် ကိးပသူလံ, ကိးပသူဒီးကိးပသူ, ကိးပသူဒီးဖံအပူၤန့ၣ် ဝံၤလံန့ၣ် ပှၤဒူဖိတဝီဖိဒီးတဝီသးပှၢ်ဟဲက့ၤလံနၤ, ကျိပာ်အိၣ်ဒီးမုၢ်ထံၣ်န့ၣ် တၢ်တဲဝဲဒၣ် သီၣ်ဖျဲးပာ်ဖျဲးပာ် သီၣ်တထံၣ်တခွဲးန့ၣ် တိၢ်တဘၣ်နၤ ပှၤဖဲန့ၣ် တၢ်ကိးပသူကိးပတီၤန့ၣ် ပှၤဒူဖိတဝီဖိဟဲထံၣ်န့ၣ် ပှၤထံၣ်လၢဖံသးပှၢ်န့ၣ် ဒ်လီၤပျံၤလီၤဖုးဒီးလၢန့ၣ်တဂၤမၤမနုၤလီၤ, ပှၤဒူဖိတဝီဖိဆၢထၢၣ်ကွၢ်လံနၤ, ဒီးကျိတဂၤတခိၣ်တဂၤတခိၣ်, ပှၤတဘျီန့ၣ် ဖးကၠီဘူၣ်န့ၣ် ဆဲးလီၤဖဲသးနၢပှၢ်ဝံၤဒီးန့ၣ် ဖံသးပှၢ်န့ၣ် ဟီၣ်ကိးပသူ, ဖံအဖိန့ၣ် လီၤသံလီၤညွံးလီၤဘဲ, ဖံအဖိန့ၣ် အိၣ်မညါဃ့ထးဒ် တလီၤဆီဒီးဒ့ဃ့ညၣ်ဃ့ယံၤဘၣ် တဘျီန့ၣ် ဖးကၠီဘူၣ်န့ၣ် ထုးထီၣ်ဝဲဒီဃဲ လၢတၢ်ကတီၢ်ထံးန့ၣ်, ဖးကၠီဘူၣ်န့ၣ် ဟံးထီၣ်န့ၣ် ဟီၣ်ခိၣ်ကမူၣ်ဒီးကၠီၤရိတၢ်အူတၢ်ပီနံၤနူနံၤနူ ဖှံထီၣ်ဖဲတၢ်ဖးဖှါန့ၣ်ဖြါ, ဖံအဖိန့ၣ်လၢတၢ်ကတီၢ်ထံးန့ၣ်, တၢ်ပိာ်မုၣ်န့ၣ် တၢ်မံနီၤဖဲန့ၣ် တနီၢ်သူၣ်နီၢ်သးနၤ, ဖးကၠီဘူၣ်န့ၣ် ဟဲဃီၤပြီပြီကဲတၢ်တဲအီၤကၠီနပူၤဖျဲးထီၣ်လံ တၢ်တဲအီၤတဘၣ်တၢ်နီတမံၤလၢၤဘၣ်, ပှၤလၢတဝီသးပှၢ်ဟဲဃီၤဖျီၣ်တၢ်တဲအီၤဖိ ဝဲဒီးနမၤတၢ်ဒ်န့ၣ်အသံလၢတၢ်တဲအီၤ တံၤတဲ သံမုၢ်နီၢ်လံဧါ, တၢ်ဖံးတၢ်မၤဝံၤလၢတၢ်တဲအီၤဖါတံၢ်, သုဒုးသုတဝီဒီးသုတဘၣ်လိာ်သူၣ်ကိၢ်သးဂီၤလီၤတဂ့ၤ တၢ်တဲအီၤ, အီ ဒီး ဒၣ်ဒီးပှၤကိးနမံၤနသၣ်န့ၣ် အိၣ်ဒီးတၢ်လီၢ်တၢ်ကျဲဖျဲၣ်ပူၤတဲ, သးဝဲဒၣ်ဒီးတၢ်တခါန့ၣ်ဒီးအရ့ဒိၣ် ဒိၣ်ဘၣ်တၢ်တဲအီၤဖါတံၢ် သးအိၣ်ဒၣ်ထူအထံးဖျဲၣ်, ဘၣ်ဆၣ်သနာ်က့ဒီး သးဒီးပှၤကိးသးဖးကၠီဘူၣ် ဖးကၠီဘူၣ်န့ၣ် မ့ၢ်ဒၣ်သးလီၤတၢ်တဲအီၤ, သးအိၣ်ခိးတၢ်သွၣ်ခိၣ်ဒီးမ့ၢ်ဒၣ်သးလီၤ, ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတၢ်ပိာ်မုၣ်တဂၤန့ၣ် ခါခါန့ၣ်ဒီး တဘၣ်တၢ်နီတမံၤလၢၤဘၣ်, ဘၣ်ဆၣ်သနာ်က့ နကဘၣ်ကူစါယါဘျါက့ၤအမူးမူးနီၢ်နီၢ် တၢ်တဲအီၤ, တမ့ၢ်လၢတၢ်ယူးလီၤဒၢးယိယိဘၣ်, ပှၤတဂၤန့ၣ် အယီၢ်ကၢ်တၢ်တဲအီၤ, အယီၢ်ကၢ်အဃိန့ၣ် အဝံအကလၤဟး သုကဘၣ်ကွဲကန့ၢ်အဝံအကလၤ, အဃိန့ၣ် မၤက့ၤလၢအကြၢးဘၣ် ဒ်သိးသုတၢ်စူၢ်တၢ်နာ် သုတၢ်သ့တၢ်ဘၣ်အသိးန့ၣ်, ခါခါဒီးသးကဘၣ်က့ၤလီၤ တဲဝဲဒၣ်, တဲကတၢၢ်န့ၣ် ဖးကၠီဘူၣ်န့ၣ် ထွဲထီၣ်ဝဲတၢ်ကတီၢ်ထံးဒီးလီၤမၢ်ဒၣ်ဖဲန့ၣ်, တဘျီန့ၣ် ပှၤဒူဖိသဝီဖိန့ၣ် ပှၢ်ပှၤလဲၤကိးဝဲထၢၣ်ဝဲခံဂၤန့ၣ် တခံဂၤန့ၣ် နီၢ်သူၣ်နီၢ်သးဘၣ်, မ့မ့ၢ်လၢတၢ်ပိာ်ခွါန့ၣ် အဝၤန့ၣ်သူၣ် တၢ်ပိာ်မုၣ်န့ၣ် အဝၤန့ၣ်သူၣ်ခုသးခုဒံး, တဘျီန့ၣ် ကူစါယါဘျါက့ၤအမါ, တနံၤဘၣ်တနံၤ တသီဘၣ်တသီ ပၢတုၤလၢအမါန့ၣ် အိၣ်ဆူၣ်အိၣ်ချ့ထီၣ်က့ၤဝံၤလီၤဒီး, ပှၤလၢဟဲမၤစၢၤန့ၣ် မ့ၢ်အိၣ်ဒီးတၢ်လီၢ်တၢ်ကျဲဖဲလဲၣ်ဖဲလဲၣ်ဒီး နကလဲၤစံးဘျုးစံးဖှိၣ်ဒီး နတသ့ၣ်ညါအိၣ်တၢ်လီၢ်တၢ်ကျဲဒီး ဃုဃုတဘၣ်ယဲဘၣ် အဒိၣ်အသိးန့ၣ် တၢ်တဲအိၣ်ဝဲပှဲၤက့ၤဒီးတၢ်မုာ်တၢ်ခုတၢ်အဲၣ်တၢ်ကွံန့ၣ်, မ့မ့ၢ်လၢဖးကၠီဘူၣ်န့ၣ် တၢ်တဲဟဲက့ၤအိၣ်ကဒီးဖဲတၢ်သွၣ်ခိၣ်န့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီန့ၣ်လီၤ. အဃိန့ၣ်ကဲနီၤ ဒီပုၢ်ဒီဝဲၢ်သု ဘၣ်ဃးဒီးလၢဖးကၠီဘူၣ် ဖးကၠီဘူၣ်နၤနီၤ, ခ့ကိာ်တကိာ်ဒုးကတၢၢ်ဝဲဒၣ်ဖဲလီၤနၤ တၢ်တဲဖိဖျၢၣ်ကတၢၢ်လံ, တၢ်မ့ၢ်ခါဆူမဲာ်ညါဒုးအစဲးအိၣ်တအိၣ်ဒီးတသ့ၣ်ညါဘၣ် တၢ်မ့ၢ်အစဲးမ့ၢ်အိၣ်ဒုး ကဆဲးတဲန့ၢ်နသုဒံး မ့ၢ်တအိၣ်ဘၣ်ဒီးဝံသးစူၤလီၤ တၢ်မ့ၢ်အကစၢ်တဲဝဲဒၣ်လၢကတၢၢ်ဖဲအံၤဒီး ဘၣ်မၤကတၢၢ်ညီဖဲဖဲက့လီၤနၤနီၤ, အ အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သးဘုၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ် ဖၢခိၣ်မ့ၢ်ဒီးဝံသးစူၤလီၤ. တၢ်မၤပှၤကညီလၢကနၣ်မ့ၢ်မုာ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒုးလီၤတိၢ်လီၤဆီဒိၣ်ဘၣ်. မ့ၢ်ကိးလဲၣ်နီၤ တဂၤတဖျၢၣ်ဖိ တဂၤတဖျၢၣ်ဖိ မ့ၢ်သ့မ့ၢ်ဘၣ်မးနီၤနီၤ တမ့ၢ်လၢမၢန့ၢ်ဆူၣ်ဘၣ် တမ့ၢ်လၢဆဲးလီၤအဲၣ်သးယဲဘၣ်. အဃိန့ၣ်ဒီး အံၤဒ်ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ကၢပှဲၤပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.